ပက confirm က့ၤဒၣ် မ့ၢ်ကဒီးပ lodge န့ၣ် အါကတၢၢ်ကတိၤဒၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် unity တၢ်ဂ့ၢ်ကီကတၢၢ်န့ၣ်, အဃိဒီးယကဆဲးသံကွၢ်ဒၣ်ဝဲန့ၣ်လီၤ. ယကသံကွၢ်နၤ, ဘၣ်တဲန့ၣ် ယပာ်လၢခိၣ်လၢနၤ, ယဘၣ်သံကွၢ်နၤဟီ, မ့ၢ်ဝဲလဲၣ်. One, two, three. အဝဲန့ၣ်အိၣ်ခိးဒီးအဝဲန့ၣ် တၢ်ရဲၣ်တၢ်ကျဲၤတနံၤညါအံၤန့ၣ် အန့ၣ် ပမၤဘၣ်ဃးလၢ ဒ်သိးပမၤလၢ spruce ခီလီၤ, အဃိန့ၣ် ပမၤကထဲပှၤကညီလီၤ, မ့ၢ်နီၤ ပတလိၣ်တဲကျီၢ်ထံလၢၤဘၣ်ကိးညါကဲ, အဃိန့ၣ်ဒီး ကဲကစးလီၤနီၤ, အဝဲန့ၣ် တနံၤညါန့ၣ် ပသးခုဒိၣ်မးလၢပဒိးန့ၢ်ဘၣ်ဝဲဒၣ် ပတဲလဲၣ် ပဖုကဲလိ ကဲဝဲခိၣ်နၢ်ဖးဒိၣ်တဂၤလၢဟ့ၣ်ပှၤတၢ်ဆၢကတီၢ် လၢတၢ်တဲသကိးဖီခိၣ်ဒီး တဘျီဃီပဒိးန့ၢ်စ့ၢ်ကီးပခိၣ်ပနၢ် လၢကဲဝဲသူၣ်ဘီၣ်သးစၢ် ပသရၣ်စါနံ အဝဲန့ၣ်မ့ၢ်သူၣ်ဘီၣ်သးစၢ်တဂၤလၢသူၣ်ထူၣ်သးလဲၤတၢ်အဲၣ်ပှၤကလုာ် ဒီးတၢ်ဟ့ၣ်လီၤသး အဝဲန့ၣ်မ့ၢ်ဒၣ်တၢ်ခွဲးတၢ်ယာ်တခါလီၤ. ဒီးပကသံကွၢ်သံဒိးတၢ်သံကွၢ်ဒုးကအိၣ်တဘျုးခါညါလီၤ. ဘၣ်ဆၣ်သနာ်က့ဒီး ပတဲလဲၣ် အဝဲ ကဟ့ၣ်ပှၤဟ့ၣ်ခီဟ့ၣ်နီၤပှၤလၢတၢ်သ့ၣ်ညါနၢ်ပၢၢ်မ့ၢ်ဂ့ၤ, ဒီးသုတၢ်သံကွၢ်မ့ၢ်အိၣ်ဒီး ယဆိကမိၣ်အဝဲသုသံကွၢ်သ့စ့ၢ်ကီးလီၤ. အဃိန့ၣ်ဒီး တၢ်လၢယအဲၣ်ဒိးတဲဆိကတၢၢ်တခါဒုန့ၣ် ယကတဲလီၤဆိအဝဲဒၣ် ယဲဒၣ်ဒုးယမံၤလၢ စါအံထူမ့ၢ်နီၤ, အဃိန့ၣ်ဒီး လၢခဲ Minnesota စ့ၢ်ကီးအံၤ, အဃိန့ၣ်ဒီး ယအဲၣ်ဒိးစ့ၢ်ကီးလၢ အဝဲဒၣ်အဖုန့ၣ်ကဒုးသ့ၣ်ညါပှၤလၢနမံၤ ဒီးလၢနအိၣ်ဖဲလဲၣ်မ့ၢ်နီၤ. မ့ၢ်တၢ်ဘျုးလီၤ. ယမံၤမ့ၢ်ဝဲဒၣ် စီၤဖိသူလ့လီၤ. ဘၣ်မနုၤဒီး ယမ့ၢ်ပှၤကညီမူခိၣ် စံးဘျုးစံးမူသုအိၣ်ဖှိၣ်, ဒီးယမ့ၢ်ပှၤတဂၤလၢ အိၣ်လၢဟီၣ်ကဝီၤပူၤ ခီဖျိလၢတၢ်ပၢၢ်ဆၢအတၢ်ဖံးတၢ်မၤအဖီခိၣ်, ဒီးယအဲၣ်ဒိးတဲအါထီၣ်တစဲးဖိန့ၣ်မ့ၢ်ဒ်အံၤလီၤ. ဒီးယတမ့ၢ်ပှၤလၢအမံၤသၣ်ဖျါဒီး ပှၤလၢအမံၤဒိၣ်သၣ်သွါနီတမံၤဘၣ်. ဒီးယမ့ၢ်ဒၣ်ပှၤဘၣ်ကီဘၣ်ခဲ refugee ဖိတဂၤ, ဒီးယအိၣ်ဘၣ်ကၠိန့ၣ် မ့ၢ်ဘၣ်တဲန့ၣ် တုၤဖဲနွံတီၤလီၤ. ဒီးစးထီၣ်က့ၤလၢထီၣ်ဃိးတီၤတနံၣ်န့ၣ်ဒီး ခီဖျိလၢတဲာ်လွံၢ်တဲာ် ယစးထီၣ်ဝဲဖၠၣ်လ့ဖၠၣ်အဃိဒၣ်ဒီး ဒွဲၣ်အူဟံၣ်ဒွဲၣ်အူဃီဒွဲၣ်အူဝဲကၠိကီၢ်, အဃိဒၣ်တအိၣ်ဘၣ်လၢကၠိအိၣ်ဘၣ်လၢကီၢ်ဘၣ်. ဒီးဖဲန့ၣ်ဒီးယနုာ်လီၤပိာ်က့ၤပှၤခံ လၢပဒိၣ်တၢ်ဖံးတၢ်မၤတကပၤ, ဒီးဖဲန့ၣ်န့ၣ်ဒီး ယထီၣ်ဘၣ်စံးဘၣ်ထံရူၢ်ကီၢ်သဲးအတၢ်မၤလိဖဲန့ၣ်တဝီ, ဒီးဝံၤလၢခံန့ၣ်ဒီး ကျဲလၢနၢ်တပၢဒီး ကစၢ်ယွၤကိးထီၣ်ယၤဒီး ယလဲၤထီၣ်က့ၤကျိလံာ်စီဆှံကၠိကဒါက့ၤဒီး လၢကံၢ်မဲ, ဝံၤဟဲက့ၤလီၤကဒါက့ၤလၢ သုးက့နွံဟီၣ်ကဝီၤ လီၤဆီဒၣ်တၢ်ဖဲသုးရ့ၣ် 101, ဒီးဖံးသကိးမၤသကိးတၢ်ဖဲန့ၣ် ဖံသုးမုၢ်ဒိၣ်တၢ်အိၣ်ဖှိၣ်သရၣ်တဂၤအသိး, ဒီးတဆီတဆီဒီးဟဲတုၤလၢခဲအံၤ, ဒီးဒ်န့ၣ်အသိး ခီဖျိလၢ ပပှၤကလုာ် ကလုာ်ဂ့ၢ်ဝီတၢ်ဖံးတၢ်မၤသ့ၣ်တဖၣ်အသိးအဃိ ယသ့ၣ်ညါလၢ ပမူတ့ၢ် ပဘၣ်ဆိၣ်ဂ့ၤတ့ၢ် လၢတၢ်ပၢၢ်ဆၢအတၢ်ဖံးတၢ်မၤအဃိသတးန့ၣ်ဒီး တုၤပတုၤလၢအံၤန့ၣ်ဒီး ပကွၢ်ဒိးန့ၢ်ဒုးတသ့ဘၣ်. ပမၤစၢၤကသ့လၢကျဲတဘိဘိ, ဒ်ပှၤသးပှၢ်တဲဝဲဒၣ် ထံတမုာ်ကီၢ်မုာ်စၢၤ, ကီၢ်တမုာ်ကီၢ်မုာ်စၢၤလီၤ. လၢထံတမုာ်ကီၢ်တမုာ်အဃိသတးဒီး ပမ့ၢ်သံၣ်ထီၣ်စုကွၢ်ဒီးတၢ်ဒ်န့ၣ်ဒုးဒီး ပဘူၣ်ပတီၢ်ဒ် ကီၢ်ခိၣ် ဘၣ်ယံၤစံးဝဲဒၣ်အသိးန့ၣ်ဒီး ခီပညီန့ၣ် ပကသူၣ်ထီၣ်က့ၤပထံပကီၢ်မ့ၢ်ဂ့ၤ, ဒီးပရူးပသဲး ပတဲတ့ၢ်မး ပဘူၣ်ပတီၢ်ဒၣ်ပဝဲန့ၣ် တသ့လၢၤဘၣ်အဃိသတးဒီး လၢယမၤအီၤသ့ ယတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ် မ့ၢ်တထီၣ်ဘးဘၣ်ဆၣ်သနာ်က့ဒီး ခီဖျိတၢ်လဲၤခီဖျိ ဒီး တၢ်အဲၣ်ထံတၢ်အဲၣ်ကီၢ်တၢ်အဲၣ်ပှၤကလုာ်အဃိသတးဒီး ယဆၢထၢၣ်တုၤလၢခဲအံၤ, ဒီးယအိၣ်ဖျါစ့ၢ်ကီးလၢ သုဝဲပှၤကူၣ်ဘၣ်ကူၣ်သ့ သးစၢ်သ့ၣ်တဖၣ် လၢအပှဲၤဒီးအခံအစီသ့ၣ်တဖၣ်အမဲာ်ညါသ့ဝဲအံၤ လၢကစၢ်ယွၤအဘျုးအဖှိၣ်လီၤ. မ့ၢ်တၢ်ဘျုး, ဒီးဆူညါတဂၤဒီးန့ၣ် ပအဲၣ်ဒိးစ့ၢ်ကီးလၢပသရၣ်တဂၤအံၤန့ၣ် လၢကဒုးသ့ၣ်ညါပှၤမ့ၢ်နီၤ, လၢနမံၤနသၣ်ဒီးနအိၣ်တၢ်လီၢ်တၢ်ကျဲဒီး ပမ့ၢ်အဲၣ်ဒိးတဲစ့ၢ်ကီးလၢန့ၣ် ပတစဲးပှၤသ့စ့ၢ်ကီးလီၤ. ယဲပှၤကိးယၤလၢ Shani န့ၣ်လီၤ. ယအိၣ်ဒၣ် Saint Paul, Minnesota, ယဟဲတုၤလၢအမဲရကၤန့ၣ် 2010, ဒီးတၢ်ကူၣ်ဘၣ်ကူၣ်သ့အပတီၢ်တထီၣ်ဘၣ်, ဖျိဒၣ်တီ 10 လီၤ, ကီၢ်အမဲရကၤပူၤန့ၣ်, ဒီးလၢကဆဲးမၤလိတၢ်အဂီၢ်န့ၣ်ဒီး တၢ်ကီတၢ်ခဲအိၣ်ဖးရၤက့ၤ, အဃိန့ၣ်ဒီး တၢ်ကူၣ်ဘၣ်ကူၣ်သ့အိၣ်ထဲပတီၢ် 10, အဝဲန့ၣ်ဒ်ပတဲဘၣ် beginning လီၤ, တၢ်တုၤလၢကီၢ်အမဲရကၤ အဝဲတၢ်ပာ်ပနီၣ်ဒ် တၢ်ခီၣ်ထံးတခါန့ၣ်လီၤ. မ့ၢ်တၢ်ဘျုး. အဃိန့ၣ်ဒီး လၢပကလဲၤလၢဆူညါတၢ်သံကွၢ်ဆူညါတခါဒီး ခဲခဲန့ၣ် ပနၢ်ဟူဝဲဒၣ်လၢ တၢ်ဂ့ၢ်တၢ်ကျိၤလၢကဲထီၣ်သးတလုာ်တလုာ်ဒီး လၢန့ၣ်န့ၣ် လၢန့ၣ်အမဲာ်ညါန့ၣ် ပနၢ်ဟူစ့ၢ်ကီးဝဲဒၣ်လၢ ဒ်သိးလၢပဖုစ့ၢ်ကီးန့ၣ် ပာ်လုၢ်ပာ်ကီလၢတၢ်ဒုးမူထီၣ်က့ၤဝဲကီၢ်သူလ့ၤပဒိၣ်တခါ, အဃိဒီးလၢတၢ်မၤဝဲဖီခိၣ်န့ၣ် လၢနတဂၤဒီးတၢ်ဖံးတၢ်မၤဖီခိၣ်န့ၣ် နထံၣ်လၢတၢ်ကီတၢ်ခဲအိၣ်ဒ်လဲၣ်ဒီး လၢနတၢ်မၤဖီခိၣ်န့ၣ် နတၢ်သူၣ်ဟူသးဟးဂီၤအိၣ်က့ဧါဒီး လၢနတၢ်မၤဖီခိၣ်န့ၣ် နအဲၣ်ဒိးဒုးသ့ၣ်ညါစ့ၢ်ကီး ပှၤလၢအဂၤသ့ၣ်တဖၣ်န့ၣ် မ့ၢ်လၢဘၣ်ထွဲဒီးပှၤကလုာ်အဂ့ၢ်အဝီ တၢ်ပၢၢ်ဆၢအတၢ်လဲၤကျဲအံၤန့ၣ်ဒီး အနံၣ် 70 ဘျဲၣ်လံ. ဒီးပကွၢ်က့ၤခိၣ်နၢ်သ့ၣ်တဖၣ်လၢဟ့ၣ်လီၤတ့ၢ်သွံၣ်ထံ ဒီးသးသမူဒၣ်လဲာ်, ဒီးခိၣ်နၢ်လၢအလဲၤခီဖျိဘၣ်ဃးဒီးတၢ်ဖိထံကွၢ်က့ၤဘၣ်မနုၤပတၢ်ပၢၢ်ဆၢအနံၣ်အလါယံာ်ဝဲတဘၢဘၢအံၤန့ၣ်, ပထံၣ်ဘၣ်လၢဖုစကီးလၢဒီးအတၢ်ကွဲးလၢအိၣ်ဒၣ်ထဲတၢ်ဂ့ၢ်ခံထံၣ်, တၢတထံၣ်န့ၣ်ဒီး ခီဖျိလၢပထံရူၢ်ကီၢ်သဲးလၢပဆီလီၤအံၤန့ၣ် မ့ၢ်လၢအဂံၢ်စၢ်ဘါစၢ်, ဒီးပှၤတွံၢ်လၢန့ၣ်ဒီးလဲၤလၢန့ၣ် ပှၤတဲန့ၣ်ဒီးလဲၤလၢန့ၣ် အဃိန့ၣ်ဒီး ပကျဲလၢပကီၢ်ခိၣ် ပယုၢ်ဒါလီၤဝဲ လၢပကဘၣ်လဲၤလိၤလိၤန့ၣ် ဖဲန့ၣ် ခီဖျိလဲၤက့ၤသး ဒ့ခံအီၣ်ဂီၤအဃိသတးဒီး ပထံရူၢ်ကီၢ်သဲးမ့ၢ်ဘၣ်တဲန့ၣ် အဂံၢ်စၢ်ဃီဒီး ဘၣ်တၢ်ဒံးဘၣ်တၢ်လီန့ၢ်ပှၤ လၢဒ်အံၤလၢအဒါသ့ၣ်တဖၣ်အဃိဒီး ဟဲနုာ်လီၤက့ၤထံရူၢ်ကီၢ်သဲးလၢအကဘျံးကဘျၣ်သ့ၣ်တဖၣ်ဒီး ဒုးအိၣ်ထီၣ်က့ၤဝဲတၢ်သူၣ်ထံသးထီ ဒုးအိၣ်ထီၣ်က့ၤဝဲတၢ်ထီဒုၣ်ထီဒါ ဒီးတၢ်လီၤမုၢ်လီၤဖးသ့ၣ်တဖၣ်န့ၣ် ပထံၣ်ဘၣ်လၢပှဲၤလၢပမဲာ်ထံပူၤလီၤ. အဝဲန့ၣ်မ့ၢ်ထံရူၢ်ကီၢ်သဲးအဂံၢ်စၢ်ဘါစၢ် ဒီးခံထံၣ်တထံၣ်ဃီန့ၣ် ခီဖျိလၢ တၢ်လူၤပိာ်ထွဲက့ၤဘၣ်ဃးဒီး သဲစးအတၢ်သိၣ်တၢ်သီအတၢ်ဘျၢတဖၣ်စ့ၢ်ကီးန့ၣ် လီၤကတြူာ် ဒ်တၢ်ပာ်လီၤဝဲအသိး ကဘၣ်လဲၤကဘၣ်မၤကဘၣ် အိၣ်ဒီးတၢ်သးစွံကတုၤလၢတၢ်မၤအဖီခိၣ်လၢတအိၣ်ဒီးတၢ်ကွၢ်မဲာ်ဘၣ်. ဘၣ်ဆၣ်သနာ်က့ဒီး ခီဖျိတၢ်လူၤပိာ်ထွဲက့ၤ သဲစးအတၢ်သိၣ်တၢ်သီတဖၣ် လီၤကတြူာ်က့ၤအဃိဒီး ကဲထီၣ်က့ၤလၢတၢ်မၤကျီအီၣ်ကျီ, ကဲထီၣ်က့ၤဝဲဒၣ်လၢတၢ်ဃုက့ၤတၢ်ဘၣ်ဘျုးဘၣ်ဖှိၣ်ကဒါလၢအကစၢ်ဒၣ်ဝဲ, ဒီးလၢခံဒီး မ့ၢ်ဘၣ်တဲန့ၣ်လၢခံဒီး ကဲထီၣ်က့ၤဒၣ်လဲာ် ပှၤယီၢ်ကဒါဘီက့ၤလၢပတၢ်ဖ့ၣ်သကိးမၤသကိးလၢတၢ်ပၢၢ်ဆၢအတၢ်လဲၤကျဲအဃိတၢ်န့ၣ်န့ၣ်ဒီး ပတၢ်ပၢၢ်ဆၢန့ၣ် အနံၣ်အလါဒီးယံာ်ဝဲဒၣ်ဒ်န့ၣ်, ဒီးဘၣ်မနုၤ ပဘၣ်ဒုးအိၣ်ထီၣ်ကဒါက့ၤ မ့ၢ်ပတဲလၢကီၢ်သူလ့ၤပဒိၣ်မ့ၢ်ဂ့ၤ ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤန့ၣ် အဝဲတမ့ၢ်တၢ်လၢအလီၤဆီဘၣ်. ဘၣ်မနုၤန့ၣ် စးထီၣ်လၢကီၢ်သူလ့ၤအမုၢ်နံၤတနံၤ စးထီၣ်ဖဲန့ၣ်ဒီးတၢ်ပာ်ဂၢၢ်ပာ်ကျၢၤဝဲန့ၣ်စ့ၢ်ကီးန့ၣ် ကီၢ်သူလ့ၤပဒိၣ်စ့ၢ်ကီးန့ၣ်ဒီး ဘၣ်တၢ်ဆီလီၤ ဒီးအက့ၢ်ဝဲသ့ၣ်တဖၣ်လၢလၢပှဲၤပှဲၤလီၤ. ဒီးပထံၣ်လၢပထံရူၢ်ကီၢ်သဲးအဂံၢ်စၢ်ဃီဒီး တၢ်လဲၤကျဲဝဲအံၤ ပမ့ၢ်လဲၤတၢ်ဒ်အံၤန့ၣ် ပလဲၤတန့ၢ်လၢၤဘၣ်, ပတိတသ့လၢၤဘၣ်. ဒီးပှၤကူၣ်ဘၣ်ကူၣ်သ့လၢတဲလီၤတၢ်လၢ တၢ်ကစီၣ်အပူၤမ့ၢ်ဂ့ၤ, ဒ်န့ၣ်အသိးပခိၣ်ပနၢ်လုၢ်ဒိၣ်ပှ့ၤဒိၣ်မ့ၢ်ဂ့ၤ, အထးခိၣ်အိးထီၣ်ကျၢၤလီၤ ပလဲၤဒ်အံၤတသ့ဘၣ်, ပကဘၣ်သူၣ်ထီၣ်က့ၤပျဲၢ်စီၤလၢအသီတဘ့ၣ်, ပမ့ၢ်တခါထီၣ်ခီၣ် ပမ့ၢ်တအိးထီၣ်က့ၤလံာ်ကဘ့ၣ်ပာ်လၢအသီတဘ့ၣ်ဘၣ်ဒီး ပတၢ်လဲၤဝဲအံၤ ပလဲၤအီၤတသ့ဘၣ်. ဒီးလၢတၢ်ဂ့ၢ်အဃိသတးဒီး ပှၤတနီၤ ခီဖျိလၢတၢ်လီၤမုၢ်တၢ်လီၤဖးတၢ် ကဒံကဒါဒ်အသိးအဃိဒီး အဝဲသ့ၣ်သူၣ်ဟးဂီၤသးဟးဂီၤတနီၤ သူၣ်အ့န့သးအ့န့ဒၣ်လဲာ်တနီၤ, ဒီးတုၤဒၣ်လဲာ်ပဲာ်အၢပဲာ်သီတဲအၢတဲသီလိာ်က့ၤသးဒီး ဆိၣ်လိာ်သးထုလိာ်သးဃၣ်လိာ်တၢ်လဲာ်သး လၢတၢ်ကစီၣ်ပူၤန့ၣ် ပနၢ်ဟူဒီးပထံၣ်လၢပှဲၤမဲာ်ပှဲၤနါလီၤ. ဒီးတၢ်တဖၣ်အံၤဒ်ဒီး ပကွၢ်ဒ်ဒီးမ့ၢ်စ့ၢ်ကီး တၢ်လၢအတမုာ်ဘၣ်လၢၤပှၤဘၣ်, တၢ်လၢအတဘၣ်လၢၤ, တၢ်လၢအတဂ့ၤလၢၤဘၣ်. အဃိန့ၣ်ဒီး ပမ့ၢ်တံၢ်ထီၣ်စုဒီးကွၢ်ဒီးက့ၤတၢ်န့ၣ် တဘၣ်ဃးလၢၤဒီးယၤဘၣ်, ယဲယဟဲတုၤလၢယပူၤလံ. ပမ့ၢ်ပာ်ပသးဒ်န့ၣ် မ့ၢ်ပတဲန့ၣ် သးသမူလၢခိၣ်နၢ်သ့ၣ်တဖၣ်လၢဟ့ၣ်လီၤတ့ၢ်လံ အသွံၣ်အထံအလုၢ်အပှ့ၤ အသးသမူသ့ၣ်တဖၣ်အံၤန့ၣ်ဒီး ကတိၤကသွံတၢ်ဒီးပှၤဒီးစံးဝဲဒ်အံၤ, ဖဲပမၤက့ၤမၤထူရၤတဘျီဒီးတဘျီန့ၣ် ပအဲၣ်ဒိးကတိၤတၢ်ဒီးပှၤလၢပအဲၣ်အီၤ, ပအဲၣ်ဒိးကတိၤတၢ်ဒီးပဟံၣ်ဖိဃီဖိ ပဖိပမါ, ဘၣ်ဆၣ်ဒီး ပအိၣ်လၢတၢ်ဘှ့ၣ်တၢ်ဘှီၣ်အပူၤ ပကတိၤတသ့လၢၤဘၣ်. မ့မ့ၢ်ပှၤလၢအကတိၤတၢ်သ့န့ၣ် မ့ၢ်သုဝဲဒၣ်လၢ သုမူဒံးသ့ၣ်တဖၣ်အံၤ, ဒီးသုကဘၣ်ဒုးအိၣ်ထီၣ်န့ၢ်က့ၤ သးသမူအခီပညီန့ၣ်လီၤ. အဝဲဒီးမ့ၢ်ပဝဲဒၣ်ကညီဖိခဲလၢာ်, မ့ၢ်စဲဃဲၤပမူပဒါလၢ ပှၤမၤထူရၤသ့ၣ်တဖၣ်လၢ မုၢ်လၢ်က့ၤတၢ်ဒီးကွၢ်က့ၤတၢ်ဆူပဝဲဒၣ်လၢကတိၤတၢ်သ့ဒံးသ့ၣ်တဖၣ်အံၤ လၢပကဘၣ်ဟံးထီၣ်ဖီၣ်ထီၣ်က့ၤတၢ်ဖံးတၢ်မၤသ့ၣ်တဖၣ်အံၤလီၤ. ဒီးလၢဟံးထီၣ်ဖီၣ်ထီၣ်က့ၤတၢ်ဖံးတၢ်မၤမ့ၢ်ပတဲ ပခိးမ့ၢ်မတၤဖဲလဲၣ်တဖု ပဒုးအိၣ်ထီၣ်ဖဲလဲၣ်တဖု, ဒီးပခိးတၢ်န့ၣ် လီၤဂာ်ဒ်သိးတၢ်ဆၢကတီၢ်န့ၣ် ယံာ်န့ၢ်ပှၤ ယံာ်န့ၢ်ပှၤလံအဃိသတးဒီး ပကဘၣ်မၤက့ၤဒ်လဲၣ်ဒီး လၢခံကတၢၢ်မ့ၢ်ဘၣ်တဲန့ၣ်ဒီး တၢ်ဂ့ၢ်ဆူၣ်ဖျိဆူၣ်က့ၤဒီးအိၣ်ဖျါထီၣ်က့ၤ မ့ၢ်ပတဲန့ၣ်ဒီး ခီဖျိလၢပ KTLA ဆၢထၢၣ်က့ၤဝဲလၢတၢ်ဒုးဆၢခီၣ်ဆၢက့ၤဝဲဒၣ် ဒုၣ်ဒါတဘျီဃီဖဲန့ၣ်ဒီး မ့ၢ်ဘၣ်တဲန့ၣ် ခီဖျိပထံရူၢ်ကီၢ်သဲးဂံၢ်စၢ်ဃိဒၣ်န့ၣ်ဒီး တၢ်လၢပှၤဒုးဒုၣ်ဒါန့ၣ်န့ၣ် ပှၤကဘၣ်ဟ့ၣ်လီၢ်ဟ့ၣ်လၤ, ပှၤကဘၣ်ဟ့ၣ်မူဟ့ၣ်ဒါ, ပှၤကဘၣ်ကတိၤဒိၣ်. အခဲလၢပှၤခးဒုၣ်ဒါပှၤမၤ ပတဲန့ၣ်မၤထီဒါက့ၤဒုၣ်ဒါအဃိဒီး ဘၣ်တၢ်ဖျိးက့ၤအလီၢ်လၤ ဘၣ်တၢ်ရိၣ်က့ၤ တၢ်လၢအမူဒါဒီးအတၢ်ဖံးတၢ်မၤအဃိသတးန့ၣ်ဒီး ကဘၣ်ဒီသဒၢက့ၤ အသုးမုၢ်ဒိၣ်လၢတၢ်မ့ၢ်တၢ်တီအကျဲန့ၣ်ဒီး တၢ်ဒီသဒၢက့ၤတအိၣ်ဘၣ်အဃိသတးဒီး မ့ၢ်ပတဲန့ၣ် လီၤဂာ်ဒ်သိးပတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ်ဒီး ကဲက့ၤသးလၢတၢ်လီၤမုၢ်တၢ်လီၤဖး, ကဲက့ၤသးလၢတၢ်ထီၣ်ဆှံတၢ်ထီၣ်ဒ့ဒီးဘၣ်တၢ်ကတိၤက့ၤပှၤတၢ်ဒ်န့ၣ်သ့ၣ်တဖၣ်အိၣ်ဝဲ. ဘၣ်ဆၣ်ဒီးပမ့ၢ်ကွၢ်တကပၤဒီးမ့ၢ်ကစီဒီလီၤ. သနာ်က့န့ၣ်ဒီး ပမ့ၢ်တလဲၤက့ၤတၢ်ဒ်အံၤဘၣ်သ့ၣ်တဖၣ်မ့ၢ်ပတဲဒီး မ့ၢ်တၢ်မၤတခါလၢဘၣ်တၢ်စၢဃာ်ပစုတၢ်စၢဃာ်က့ၤပခီၣ်အဃိသတးဒီး ပမၤက့ၤတၢ်တသ့နီတမံၤဘၣ်. လၢထီဒါက့ၤဒုၣ်ဒါဒီးပှၤဖီၣ်ဆှၢနၤ ပှၤလဲၤလၢန့ၣ် ဒ်သိး တၢ်အါမံၤအါမံၤမ့ၢ်ပတဲန့ၣ် အဃိန့ၣ်ဒီး တၢ်ကီတၢ်ခဲမ့ၢ်ပတဲလၢပတၢ်ဂဲၤလိာ်က့ၤ ဒ်တၢ်သံကွၢ်မူအသိးလၢပကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ ဒီးပမၤဖျါထီၣ်က့ၤ ပကီၢ်သူလ့ၤပဒိၣ်ဒုဒီး တၢ်ဆီၣ်သနံးပှၤမ့ၢ်ပတဲဒုဒီး အိၣ်ဝဲဒၣ်အဘူးအါမး. ခီဖျိလၢပတၢ်ဂဲၤလိာ်ဝဲအံၤန့ၣ်န့ၣ် ပတမၤဘျးလိာ်ပသးဒီး ဒုၣ်ဒါဘၣ်. ပတမၤဘျးလိာ်စ့ၢ်ကီးသးဒီးမ့ၢ်ပတဲန့ၣ် ထံရူၢ်ကီၢ်သဲးမ့ၢ်တဲလၢဒုၣ်ဒါ ထံရူၢ်ကီၢ်သဲးဒ်ပစံးတၢ်အသိး အိၣ်ဝဲဒၣ်လၢ စကစ ပတဲလၢ စစ်ကောင်စီ လၢ အဝဲ မင်းအောင်လှိုင် လီၤန့ၣ် တၢ်တီခိၣ်ရိၣ်မဲတဖု, ဒီးဒ်န့ၣ်အသိးလၢ NUG ပတဲတ့ၢ်မးလၢန့ၣ်ခီဒီးအဝဲသ့ၣ် ဂဲၤလိာ်ဝဲဒၣ်လၢ ပဒိၣ်စးထီၣ်ဝဲဖဲန့ၣ်တဖု, လၢတၢ်ဂ့ၢ်အဃိဒီးမ့ၢ်ပတဲန့ၣ်ဒီး လီၤဂာ်ဒ်သိးဒီးပတၢ်လဲၤကျဲန့ၣ်န့ၣ် ဘံဘူဆးဃာ်က့ၤဖဲန့ၣ် တလီၤဂာ်ဒ်သိးဒီး ပကစၢ်ကစံၣ်ညီၣ်ပၢလီၤဒၣ်ဝဲတၢ်လၢတၢ်သဘျ့လၢ ပခိၣ်ပနၢ်ပာ်လီၤတဲာ်ပာ်လီၤန့ၢ်ပှၤတကီၢ်ခါဘၣ်. အဃိသတးလီၤဂာ်ဒ်ဒီး ပမ့ၢ်လဲၤတၢ်ဒီးမၤဘၣ်ထွဲလီၤပသးဒီး ပတဲတ့ၢ်မးလၢ ကီၢ်စၢဖှိၣ်လၢပကဒိးပၢပသးလၢတၢ်သ့ၣ်တဖၣ်န့ၣ်န့ၣ်ဒီး ပကဘၣ်ထိၣ်သံကွံာ်တၢ်တဘျုးမဲာ်ညါလီၤ. တၢန့ၣ် ပထံကီၢ်နီၣ်တယၢ်န့ၣ် ဘီၣ်ထီၣ်တန့ၢ်လီၤ. နဒီပုၢ်ဝဲၢ်တၢ်သးဝံၣ်စ့ၢ်ကီး နသးဝံၣ်တသ့ဘၣ်. မၤထူရၤလၢအသွံၣ်လၢအယွၤဂၤသ့ဒီး နဘၣ်ထိၣ်ခဲလၢာ်ခဲဆ့လီၤ. အဃိန့ၣ်ဒီးတၢ်တဖၣ်န့ၣ်ဒီး ပမ့ၢ်လဲၤတၢ်န့ၣ်ဒီး တၢ်ပၢၢ်ဆၢတၢ်ဖံးတၢ်မၤလၢ ပကကရၢကရိထီၣ်လိာ်က့ၤပကီၢ်ပသး ဒ်ပဒိၣ်တဖုမ့ၢ်ဂ့ၤ, ဒ်သုးမုၢ်ဒိၣ်တဖုမ့ၢ်ဂ့ၤန့ၣ်ဒီး တသ့လၢၤဘၣ်. နကဘၣ်က့ၤအိၣ်ဒၣ်က့ၤတဖုဃီဖဲန့ၣ်. ဒီးလၢတၢ်ဂ့ၢ်ဃဲၤမူအတၢ်န့ၣ်ဒီး ကီၢ်သူလ့ၤသုးမုၢ်ဒိၣ်ဘၣ်ဆၢထၢၣ်က့ၤ, ဒီးဒ်န့ၣ်ဒီးပဒိၣ်ဘၣ်ဆၢထၢၣ်က့ၤဝဲလၢတၢ်တအိၣ်စုတၢ်တအိၣ်ခီၣ်ဒီး မုၢ်ကျိၤဝဲၤကွာ်မ့ၢ်ဂ့ၤ, တၢ်ထၢခိထၢသွဲမ့ၢ်ဂ့ၤ, တၢ်ကဒုးအိၣ်ထီၣ်တၢ်, တၢ်ကျိၣ်တၢ်စ့တၢ်တဖၣ်န့ၣ် တၢ်အကျိၤအကျဲတဖၣ်တအိၣ်ဘၣ်အဃိသတးန့ၣ်ဒီး ပတၢ်ဂဲၤဆၢထၢၣ်မူပတဲဒီး တၢ်လီၤတိာ်တၢ်လီၤကၤလၢ တၢ်ဆီၣ်ထွဲမၤစၢၤက့ၤမူပတဲန့ၣ်ဒုး အသ့အကၢ်လၢအဒိၣ်အယိာ်ဒုး ခီပညီန့ၣ် ပတန့ၢ်ဘၣ်ဘၣ်. မ့ၢ်ဒၣ်ခီဖျိပဒိးသန့ၤသးလၢကမျၢၢ်ဒီးထံဖိကီၢ်ဖိ အတၢ်အဲၣ်အတၢ်သးအိၣ် 10 ဂ့ၤ 20 ဂ့ၤ 1 ဘးဂ့ၤ 2 ဘးဂ့ၤ ပပာ်လုၢ်ပာ်ပှ့ၤအဃိသတးဒီးမူပတဲန့ၣ် ပကီၢ်သူလ့ၤသုးမုၢ်ဒိၣ်တမူတဲန့ၣ် မ့ၢ်တဖျါလၢဆူၣ်ဆူၣ်ဘှဲၣ်ဘှဲၣ်ဒံးဘၣ်ဆၣ်သနာ်က့ဒီး ပဂဲၤဆၢထၢၣ်ဒီးပမူသ့, ဒီးပဒိၣ်စ့ၢ်ကီးအတၢ်ဖံးတၢ်မၤလၢဟီၣ်ကဝီၤလၢပကပာ်ပနီၣ်အီၤ မူပတဲလၢ ပကစံၣ်ညီၣ်အီၤ ပကပၢအီၤတၢ်လၢအပတီၢ်ဒုဒီး မူပတဲန့ၣ် ပဂဲၤလီၤဒံးဒၣ်အဖၢလီၤ. လၢပကမၤတုၤထီၣ်ထီၣ်ဘး ပကမၤလၢထီၣ်ပှဲၤထီၣ် ဒ်ပမုၢ်လၢ်တၢ်တီအသိးဒုဒီး တအိၣ်ဝဲဒံးဘၣ်. ဒီးတၢ်ကီတၢ်ခဲလၢအပိာ်ထွဲမူပတဲန့ၣ်န့ၣ် ဒ်ပဒိၣ်တဖုအသိး ဒ်သုးမုၢ်ဒိၣ်တဖုအသိး တၢ်သိၣ်တၢ်သီတၢ်ဘျၢသဲစးသ့ၣ်တဖၣ်မူပတဲန့ၣ် ဘၣ်ဖဲပဂဲၤလိာ်အီၤထုးထီၣ်တၢ်သိၣ်တၢ်သီ, ဒီးထံကီၢ်တဘ့ၣ်မူပတဲန့ၣ် လၢပကဆၢထၢၣ်ဒ်ပဒိၣ်တဖုအသိး ကသ့ဝဲအဂီၢ်အဃိသတးန့ၣ်ဒီး လၢပကစံၣ်ညီၣ်ပၢက့ၤထံကီၢ်ဒၣ်ဝဲဒ်ပဒိၣ်တဖုအသိးအဃိသတးဒီး တၢ်လၢပကဘၣ်မၤက့ၤမူပတဲန့ၣ် ထံကီၢ်အတၢ်သိၣ်တၢ်သီတဖၣ်ဒီးကလိၣ်ဝဲ, ဒ်န့ၣ်ဒီးထံဖိကီၢ်ဖိ အတၢ်ပာ်ပနီၣ်လီၤက့ၤပသး ဒ်ပမ့ၢ်ပှၤတကလုာ်အသိး ဒ်ပမ့ၢ်ပှၤတဂၤအသိး ဒီးကလိၣ်ဝဲဒၣ်စ့ၢ်ကီးလၢတၢ်ပာ်ပနီၣ်သးအဃိဒီး တၢ်ကီတၢ်ခဲတဖၣ်ဘၣ်ဖဲ ပဂုာ်လဲၤဒီးပဂုာ်တိဖျိက့ၤအီၤ လၢပတၢ်ဂဲၤဆၢထၢၣ်မူပတဲလၢကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ တၢ်ကီတၢ်ခဲအိၣ်, ဒ်န့ၣ်အသိးလၢပဒိၣ်မ့ၢ်ဂ့ၤ တၢ်ကီတၢ်ခဲအိၣ်, ဘၣ်ဆၣ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်န့ၣ် ပလဲၤခီဖျိအန့ၣ် ပလဲၤခီဖျိအသ့တၢ မ့ၢ်လၢပပာ်ဂံၢ်ပာ်ဘါဒီးလၢထူလၢယွၤ, ခံ မ့ၢ်လၢထံဖိကီၢ်ဖိကမျၢၢ်အတၢ်အဲၣ် အတၢ်သးအိၣ်အတၢ်ဆီၣ်ထွဲပှၤအဃိသတးဒီး ပဂဲၤလိာ်အီၤသ့တုၤလၢခဲအံၤလီၤ. တၢ်ဘျုး အဃိန့ၣ်ဒီး ခဲအံၤန့ၣ် ပသ့ၣ်ညါလၢကီၢ်သူလ့ၤသုးမုၢ်ဒိၣ်န့ၣ်အိၣ်ထီၣ်က့ၤ, KTLA အိၣ်ထီၣ်က့ၤဒီး ကီၢ်သူလ့ၤပဒိၣ်န့ၣ် မၤသးအိၣ်ထီၣ်က့ၤ, ဒီးလၢတၢ်သ့ၣ်တဖၣ်အံၤဒုဒီး ပထံၣ်ယသးလၢနဲအီၤဒုန့ၣ် ကျဲးစၢးမၤမူထီၣ်ဂဲၤထီၣ်လဲၣ်ကိၣ်ဒီး ပှၤပဲာ်ထံနီၤဖးတလုာ်တလုာ်လီၤ. ဒီးပှၤကတဲမးလၢပှၤတပာ်ပနီၣ်အီၤနီတဂၤဘၣ်, ပာ်ပနီၣ်တၢ်တကးဂၤလီၤ. တၢ်ဒ်န့ၣ်တဒုသ့ၣ်တဖၣ်အိၣ်လီၤ. အဃိန့ၣ်ဒီး လၢတၢ်သ့ၣ်တဖၣ်အဃိန့ၣ်ဒီး လၢအဝဲပသရၣ်ဆါမံၤဖီန့ၣ် လၢနဲသးစၢ်တဂၤန့ၣ် တၢ်ထံၣ်လံန့ၣ် ဘၣ်ဃးလၢတၢ်မၤသ့ၣ်တဖၣ်အံၤ ခီမီန့ၣ် နပဲာ်ထံနီၤဖးယီၤယၤန့ၣ် ခီမီ အဝဲဒၣ် ပှၤတနီၤတူၢ်လိာ် ပှၤတနီၤတတူၢ်လိာ်ဘၣ် ဒီးလၢတဂၤန့ၣ်တၢ်ထံၣ်န့ၣ် ပာ်ဖျါဝဲယၤ တၢ်ဆိကမိၣ်ယၤ မ့ၢ်အကြၢးဘၣ် တၢ်မၤဒ်တကလုာ်မ့ၢ်တကြၢးတဘၣ်ဘၣ်ကွၢ် နတဲဝဲတကဲး တၢ်ဘျုးဒိၣ်မးန့ၣ်လီၤ. လၢန့ၢ်ဘၣ်တၢ်ခွဲးတၢ်ယာ်လၢဘၣ်ပဲာ်ထံနီၤဖး ခီမီဒီးကီၢ်သူလ့ၤ အပဒိၣ်မ့ၢ်ဂ့ၤ, ကီၢ်သူလ့ၤအသုးလၢဟဲအိၣ်ထီၣ်က့ၤ ဟဲမူထီၣ်က့ၤဝဲန့ၣ် တၢ်န့ၣ်ဒီးယကတဲလၢတၢ်လၢအဘၣ်န့ၣ်လီၤ. ဘၣ်မနုၤလဲၣ် နတဲလၢဘၣ်စံးဒၣ်န့ၣ်ဒီး ပှၤကိးဂၤဒဲးအိၣ်လၢတၢ်ဂဲၤလိာ်အဆၢကတီၢ်, ပှၤကညီဖိ ဒီးအမ့ၢ်တဘၣ်ဘၣ်စံးဒၣ်န့ၣ် အမ့ၢ်တအိၣ်နီတဖုဘၣ်ဟီဒီး ခီပညီဒီး မ့မ့ၢ်ကရၢတဖုမ့ၢ်ဂ့ၤ, ပှၤတဖုလၢဟဲပၢၢ်ထီၣ်ဒီး တၢ်မနုၤတအိၣ်ဘၣ်လၢညါနီတဖုနီတကရၢဘၣ်ဒီး အမ့ၢ်လၢအမၤကမၣ်တၢ်သ့မး ဘၣ်မနုၤလဲၣ် တအိၣ်တမံၤဃီဘၣ်. ဘၣ်ဆၣ်နာ်က့ဒီး ဖဲန့ၣ်ကရၢအိၣ်တဘျုးဖုလံ, ဒီးကရၢတဘျုးဖုဒ်သိးယတဲတ့ၢ်န့ၣ်လီၤ. အိၣ်ဒီးအတၢ်တိာ်တၢ်မုၢ်လၢ်လၢကမၤသကိးတၢ်ဒီး ခီပညီကန့ၢ်ဘၣ်တၢ်ခွဲးတၢ်ယာ် လၢခီပညီဒီး အတၢ်ကရၢကရိကအီၣ်ဘၣ်အီဘၣ်မ့ၢ်ဂ့ၤ ကအိၣ်ဘၣ်အိၣ်ညီ ခီပညီကပူၤဖျဲးဒီးဒုၣ်ဒါဒီးက့ၤမၤသကိးတၢ် နာ်က့တၢ်လီၤဆီလၢ KTL ဟီန့ၣ်ဒီး အဝဲတခီန့ၣ်ဒီး ပမ့ၢ်ဘၣ်ကွၢ်က့ၤဒီး ပမ့ၢ်ကွၢ်တၢ်တခါ ပက့ၤအီၤလၢတၢ်သူၣ်ဒူသးဒူ, ခီမီအကျီထဲလဲၣ် တကျီထဲလဲၣ်အီၤဒီး အပာ်က့ၤဝဲလဲၣ်ကၠီ, ဘျီ declare လီၤသးလၢကဲဝဲဒၣ် government က့ၤ ဒီးပှၤန့ၢ်ဘၣ်အီၤက့ၤ လီၤန့ၢ်ဘၣ်ဒီးအလီၢ် ဒ်သိးဟီၣ်ခိၣ်တၢ်ထံၣ် ပှၤသ့ၣ်ညါတၢ်ကရၢတၢ်ထံၣ်ဒ်မ့ၢ် တၢ်နအိၣ်လၢန့ၣ်ဂၤလၢနပူၤ နကကိးလီၤသးလၢပဒိၣ်န့ၣ်ဒီး မ့ၢ်တၢ်လီၤနံၤလီၤ ခီဖျိလၢ မ့ၢ်တၢ်မုၢ်ဆ့ၣ်မုၢ်ဂီၤတခါမး. နာ်က့အတၢ်လၢတၢ်မိၢ်လံၤမိၢ်ပှၢ်လၢပတဲတၢ်သူၣ်ဒူသးဒူအီၤန့ၣ်ဒီး တၢ်သ့ၣ်တဖၣ်အံၤဒီးတၢ်ကရၢကရိတဘျုးဖုလၢပပှၤကညီကျါတမၤဝဲဘၣ်. ဒီးအဝဲမ့ၢ်ပှၤတဖုလၢအမၤဝဲအဃိန့ၣ်ဒီး အဝဲန့ၣ်ယဟ့ၣ်အီၤ credit ဒီးတၢ်သူၣ်ဒူသးဒူဝဲန့ၣ်ဒီး ယပာ်လီၤပာ်ကပီၤလီၤ. အလဲၤတၢ်တုၤထဲလဲၣ် တတုၤဒံးထဲလဲၣ်ဒီး အိၣ်ဒိးသန့ၤဒီးလၢအတၢ်ဂုာ်ကျဲးစၢးဖီခိၣ် ဒီးတၢ်ဟ့ၣ်တၢ်သ့ၣ်ညါန့ၣ် ပၢၢ်ဆူကမျၢၢ်မးမး, ယကတဲလၢအဘၣ်လီၤ, နာ်က့ဒီးတၢ်ဂ့ၢ်ဆိၣ်ဘါဆိၣ်ဒုးကဘၣ်မၤဒံးအါဂီၢ်ဂီၢ်န့ၣ်လီၤ. မ့ၢ်အဃိန့ၣ်ဒီး ခဲခဲအံၤပသ့ၣ်ညါလၢယသးလၢ အဝဲဒၣ်လၢ KTLA န့ၣ် ဒုးအိၣ်ထီၣ်စ့ၢ်ကီးဒီးပဒိၣ်, ဘၣ်သးဒီးပဒိၣ် ပတဲမးလၢကကဒုကယီၢ်အံၤမးနီၤ. အဝဲအဃိန့ၣ်ဒီး လၢတၢ်ဂ့ၢ်ဒ်တကလုာ်အဃိန့ၣ်ဒီး တၢ်မ့ၢ်ဒုးအိၣ်ထီၣ်တၢ်အိၣ်ဖှိၣ်တခါလၢပှၤအါဂၤလၢထံၣ်လီၤ ခီမီပှၤကညီဒီး အိၣ်တဘျုးဖုမးနီၤ, အိၣ်တဘျုးဖုညါ, ဒီး တၢ်မ့ၢ်မၤဝဲတၢ်အိၣ်ဖှိၣ်တခါလၢပှၤအါဖုခီမီပှၤကညီလၢလီၤပာ်ကိးဖုဒဲး ထံၣ်လိာ်သးဒီး ခီမီန့ၣ် တဲသကိးန့ၣ် မ့ၢ်နဲအီၤဒီး နကအိးထီၣ်နသးယါခီမီ နတၢ်ပာ်သးအိၣ်လၢကမၤတၢ်ဒ်န့ၣ်တက့ၢ်. မ့ၢ်လၢဘၣ်ဃးဒီးတၢ်ထူၣ်ဃူထူၣ်ဖိးလိာ်က့ၤသးဒီးပပှၤကလုာ်ပပှၤကညီဒီး ပတၢ်တူၢ်ခီၣ်ပာ်သးအိၣ်လၢလၢပှဲၤပှဲၤ ဘၣ်ဆၣ်ဒီးလၢတၢ်ကဖီၣ်လီၤစုမ့ၢ်တဲလၢတၢ်ကမၤသကိးဘၣ်ဒီး ပတၢ်လဲၤကျဲသနူန့ၣ် မ့ၢ်တဒ်သိးဘၣ်ကီဒီး အဝဲန့ၣ်ခါန့ၣ် ပကဘၣ်တဲအီၤတဲာ်တဲာ်ဖုဖုတစဲးဖိ. ဘၣ်မနုၤခဲန့ၣ် ပပှၤကလုာ်အထံအကီၢ်သ့ၣ်အတၢ်လဲၤကျဲန့ၣ် အိၣ်ဝဲဒၣ်ခံဘိ, ကလဲၤဝဲဒၣ်လၢ စံၣ်ညီၣ်ပၢလီၤက့ၤသး ပတဲတမးလၢ independent ဒီးအဝဲတဘိန့ၣ် ကလဲၤဝဲဒၣ်လၢ ပီၣ်ဆၢဖိ, ပတဲလၢအဝဲ စံၣ်ညီၣ်န့ၣ် federal အဝဲသ့ၣ်အတၢ်လဲၤကျဲ, ဒီးတၢ်ကျဲတဖၣ်အခီဒီး ပကတဲလၢတဘၣ်လဲၤဘၣ်ဒီး ပဒီတက့ၢ်ဘၣ် ပတဲတက့ၢ်. ဘၣ်ဆၣ်သနာ်က့န့ၣ်ဒီး မ့ၢ်ပတဲန့ၣ် ဒီးသန့ၤသးလၢတၢ်လဲၤကျဲဝဲန့ၣ် ကမျၢၢ်ထံဖိကီၢ်ဖိကထံၣ်ကရှဲဖဲလဲၣ်. ထံဖိကီၢ်ဖိမ့ၢ်ထံၣ်ဝဲအဒိန့ၣ်န့ၣ် federal အတၢ်လဲၤဝဲအံၤန့ၣ်န့ၣ် မ့ၢ်တၢ်လၢအဘၣ်ကီၢ်စၢဖှိၣ်အဃိသတးဒီး ကမျၢၢ်ထံဖိကီၢ်ဖိအတၢ်ဆီၣ်ထွဲအတၢ်ဟ့ၣ်ဂံၢ်ဘါ ပတဲန့ၣ်ဘၣ်ဃးလၢ majority တပၤန့ၣ် မ့ၢ်အါဒံးဒီး ပဝဲနာ်က့န့ၣ် ပဘၣ်လဲၤပီၣ်ထွဲ ဒီးဒ်န့ၣ်ဒီး ပလဲၤလၢပတဲတ့ၢ်မးလၢ ကီၢ်သဘျ့ တၢ်စံၣ်ညီၣ်ပၢလီၤက့ၤသးလၢမ့ၢ်ဝဲဒၣ် independence ခီန့ၣ်ဒီး ကမျၢၢ်ထံဖိကီၢ်ဖိ မ့ၢ်ထံၣ်ဃုာ်ဒီးပှၤလၢပတၢ်လဲၤကျဲမူန့ၣ် မ့ၢ်အါဒီးတကပၤပၤဂၤတဂၤန့ၣ် အဝဲသ့ၣ်နာ်က့န့ၣ် ကဘၣ်လဲၤ. ဘၣ်ဆၣ်လၢပထံပကီၢ်သ့ၣ်ခံကျိၤလၢအတလိၤလိာ်သးဘၣ်အံၤ အတၢ်လဲၤကျဲဘၣ်ဆၣ်သနာ်က့ ပတပာ်လိာ်သးလၢဒုၣ်ဒါဘၣ်. မ့ၢ်ဒၣ်မူတဲန့ၣ် ပတၢ်ဂဲၤလိာ်အဒိဒ်သိးကီၢ်အမဲရကၤခဲန့ၣ် ဂဲၤလိာ်ဝဲဒၣ် Democrat ဒီးအဝဲဒၣ်တဖု ခံဖုအံၤန့ၣ် မူတဲန့ၣ် ဖဲအဝဲသ့ၣ်ပြၢလိာ်သးခါဒ်နၤဂဲၤယၤတယၤလီၤ. နတၢ်ကဘၣ်ယတၢ်ဘၣ် နကဆွဲၣ်ပှၤကညီယိၤတွံၢ် ခီန့ၣ် ဘၣ်ဆၣ်ဒီးလၢခံကတၢၢ်မူတဲန့ၣ် Republic မ့ၢ်ဂ့ၤ မူတဲ Democrat မ့ၢ်ဂ့ၤ ဖဲအဝဲသ့ၣ်ထီၣ်ဒီး နၢၤဝဲတဖုဖုလၢကမျၢၢ်အတၢ်ဘၣ်သးအဃိဒီး အဝဲသ့ၣ်နာ်ဝဲတဖုန့ၣ် ခီန့ၣ် လူၤပိာ်ထွဲက့ၤဘၣ်မၤသကိး ဒ်န့ၣ်အသိးမူတဲပတၢ်လဲၤကျဲဝဲန့ၣ် ကရှဲလၢထံဖိကီၢ်ဖိအမဲာ်ညါန့ၣ် ပကလဲၤလၢ federal ခီန့ၣ် ကဟ့ၣ်တၢ်အုၣ်ကီၤလၢ ပဝဲကညီဖိသ့ၣ်တဖၣ် ပတၢ်အိၣ်မူဆူညါခီ ဒ်ပှၤတကလုာ်အသိးန့ၣ် ကန့ၢ်ထဲလဲၣ်. ဒ်ယတဲမူအသိးလီၤ. ပမ့ၢ်လဲၤမူပတဲလၢ federal မူပတဲလၢကီၢ်စၢဖှိၣ်န့ၣ်ဒီးမူ ပကဘၣ်ထိၣ်က့ၤတၢ်တဘျုးမဲာ်ညါ ဒ်သိးဒီးပနီၣ်တယၢ်မ့ၢ်ဂ့ၤ မူပဒီကလုာ်အတၢ်သးဝံၣ်မ့ၢ်ဂ့ၤ မၤထူရၤမုၢ်နံၤလၢပကမၤလၤကပီၤက့ၤ အီၤမ့ၢ်ဂ့ၤ တၢ်တဖၣ်န့ၣ်မူပတဲန့ၣ် ပမၤတသ့လၢၤဘၣ် အိၣ်ဒီဒူၣ်တဘျုးမဲာ်. ပမ့ၢ်လဲၤလၢတၢ်စံၣ်ညီၣ်ပၢလီၤက့ၤတၢ်ပသးလၢ independent တဖၣ်န့ၣ် တၢ်မူပတဲဒ်ပထံပကီၢ်ပကီၢ်သူလ့ၤပကပာ်ပနီၣ်မ့ၢ်ဂ့ၤ, ဒီးမူပတဲလၢ ပထံကီၢ်ပနီၣ်တယၢ်မ့ၢ်လၢပကဘိးထီၣ်မ့ၢ်ဂ့ၤ, ဒီးပပှၤကလုာ်မူပတဲန့ၣ် ဒီးမၤထူရၤလၢပကမၤလၤကပီၤဒီးသ့ၣ်နီၣ်ထီဘိ ပှၤလၢလုၢ်ထီၣ်တ့ၢ်အသးသမူသ့ၣ်တဖၣ်ဝဲန့ၣ် ပကဆဲးလဲၤဒၣ်ဝဲဒ် တၢ်ကရၢကရိတဖု ဒ် independent ဒၣ်ဝဲအသိးဒီး ပလဲၤအီၤသ့လီၤ. ဒီးလၢတၢ်ဂ့ၢ်မူတဲန့ၣ် မူပတဲဘၣ်မနုၤထံရူၢ်ကီၢ်သဲးအတၢ်ဂံၢ်စၢ်ဘါစၢ်လဲၣ်. လၢညါပကွၢ်က့ၤကီၢ်သူလ့ၤပဒိၣ်န့ၣ် ဘၣ်တၢ်ကိးလၢကီၢ်သူလ့ၤပဒိၣ်, လၢခံန့ၣ်ကဲထီၣ်က့ၤလၢ ခီပညီန့ၣ် တၢ်ကရၢကရိ ကဲထီၣ်က့ၤလၢတၢ်ကရၢကရိ, ကီၢ်ခိၣ်န့ၣ်ကဲထီၣ်က့ၤလၢကရၢခိၣ်, ကီၢ်သူ မူပတဲန့ၣ် ကီၢ်သူလ့ၤပဒိၣ်န့ၣ် ဘၣ်မတၢ်တကိးလၢကီၢ်သူလ့ၤပဒိၣ် ကဲကဒါလၢဘၣ်မတၢ်ကရၢကရိပဒိၣ်, ဒီးကီၢ်သူလ့ၤသုးမုၢ်ဒိၣ်န့ၣ် ကဲထီၣ်က့ၤဝဲဒၣ်လၢကညီဖီၣ်စုကဝဲၤ, ပှၤကိးက့ၤတၢ်ပှၤလၢကညီဖီၣ်စုကဝဲၤ ကညီဖီၣ်စုကဝဲၤ ကယဲၢ်လၢန့ၣ်က ပှၤတကိးလၢကယဲၢ်တၢ်မၤဒီး ကီၢ်သူလ့ၤတၢ်မၤဒီး လၢတၢ်အဃိတၢ်မူအတၢ်သ့ၣ်တဖၣ်န့ၣ် ပထံရူၢ်ကီၢ်သဲးန့ၣ် အလီၤတတြၢၤ, ကီၢ်သူလ့ၤထံကီၢ်ကဲထီၣ်က့ၤလၢကီၢ်စဲၣ်, အဃိတၢ်န့ၣ်ဒီးမူပတဲန့ၣ် ပမ့ၢ်လဲၤလၢတၢ်ဂ့ၢ်ဝဲန့ၣ်ခီဒီး အိၣ်ဒၣ်လၢနကဘၣ် နုာ်လီၤဘျၢက့ၤက နဟ့ၣ်တၢ်အဒိနတဲမၤသးပအိၣ်လၢပှၤ apartment, နသူၣ်ထီၣ်က့ၤ apartment နဲဒီးသူၣ်ထီၣ်နကစၢ်ဟံၣ်ဧါ, နမ့ၢ်သူၣ် apartment ဝဲဒီး ဟဲဟံၣ်ကစၢ်ကမၢနၤန့ၣ် ဟံၣ်ကစၢ်ကမၤနၤန့ၣ် နဒ့တၢ်သီၣ်ဒီးပှၤဟဲတကျိးနတြဲၤ, နဘါယွၤဒီးပှၤဟဲတကျိးနတြဲၤ, နသိၣ်မိၢ်သၣ်ဒီးပှၤဟဲဆဲးတိနဟံၣ်, အဃိန့ၣ် အဝဲန့ၣ် မ့ၢ်ဝဲဒၣ်ကီၢ်စၢဖှိၣ်အ federal အတၢ်သိၣ်တၢ်သီ, မ့မ့ၢ်လၢပကစၢ်သူၣ်ထီၣ်ပကစၢ် ဟ့ၣ်ပကစၢ်သဘၣ် ပဖိပလံၤကပီၢ်ထံဧါ ကဒ့တၢ် ကသးဝံၣ်တၢ် ကဘူၣ်ဧါ ကဘါယွၤ ကမၤဘူၣ် ပပှဲၤဒီးတၢ်ခွဲးတၢ်ယာ် ပပှဲၤဒီးတၢ်သဘျ့, အဃိဒီးထံဖိကီၢ်ဖိန့ၣ် ကကၠီၣ်ထီၣ်မဲာ်လၢပတၢ်လဲၤကျဲဝဲန့ၣ် ပကလဲၤလၢ federal မ့မ့ၢ်ပကလဲၤလၢ independent အဝဲန့ၣ်မ့ၢ်တၢ်လၢအကါဒိၣ်, ဒီးပဒိၣ်လၢပမ့ၢ်ပတဲပကလဲၤတၢ်ဝဲ ပကကွၢ်ကဒါက့ၤဒီးပတၢ်ဂဲၤလိာ် ပတၢ်ဆၢထၢၣ်အ background အိၣ်ဒ်လဲၣ်, ပဖီၣ်လိာ်ပစုလၢတၢ်ဂ့ၢ်မနုၤ, ပဖံးတၢ်မၤတၢ်အံၤန့ၣ် ပမံၤဟူထီၣ်သါလီၤလၢဟီၣ်ခိၣ်ဒီဖျၢၣ်အံၤန့ၣ် ဃူလၢပမံၤဂ့ၤကစီဒီ ပသးဂ့ၤကစီဒီ, ဒ်သိးတၢ်အိၣ်ဖျါခဲလၢာ်ခဲဆ့ ကပိာ်မံသးလၢဟီၣ်ခိၣ်ဒီဖျၢၣ် ပသုတမၤဃၢမၤဘၣ်ကွီမ့ၢ်မ့ၢ်ဂ့ၤ, ဒီးတၢ်လၢပကီၢ်သူလ့ၤ မိၢ်ပၢ်သုးပာ်လီၤတဲာ်တ့ၢ်ဝဲဒၣ်လၢမ့ၢ်ဝဲဒၣ် ကီၢ်လၢအပှဲၤဒီးတၢ်ဂ့ၤတၢ်ဝါ, ကီၢ်လၢအပူၤဖျဲးဒီးတၢ်သ့ၣ်သူမီၤကျၢ်, ပတဲတ့ၢ်မး Holy Land, ကီၢ်လၢအပှဲၤဒီးတၢ်စီတၢ်ဆှံ တၢ်ဂ့ၤတၢ်ဝါန့ၣ် ကပူၤဖျဲးဝဲအဃိဒီး မိၢ်ပၢ်ဖံဖုအတၢ်မၤလိာ်စုၤအီၤလၢ မၢသၢဘ့ၣ် လၢအမ့ၢ်ဝဲဒၣ် တၢ်အီမူၤတၢ်အီဘှီး ကသံၣ်ကသီတၢ်မူၤတၢ်ဘှီး တၢ်အီလုၢ်ကိလုၢ်ကပၤ, ဒီးဒ်န့ၣ်အသိး မၢခံဘ့ၣ်တဘ့ၣ် လၢအမ့ၢ်ဘၣ်ဃးဒီး တၢ်တၤကျိၣ်တၢ်တၤစ့ တၢ်လံၣ်အီၣ်လီအီၣ်ကျိၣ် လံၣ်အီၣ်လီအီၣ်စ့ တၢ်ဖံးတၢ်မၤသ့ၣ်တဖၣ်န့ၣ်, ဒီးဒ်န့ၣ်အသိး မၢသၢဘ့ၣ်တဘ့ၣ်ဃီဒီးမ့ၢ်ဝဲဒၣ် တၢ်ကလုာ်ကလုာ်အမၢ တၢ်အဲၣ်ဘံၣ်တၢ်အဲၣ်ဘၢ ခီမ့ၢ်ထံကီၢ်ကီၢ်သူလ့ၤတၢ်ကသူၣ်ထီၣ်အမုာ်န့ၣ် ကဘၣ်ပူၤဖျဲးဝဲဒၣ်တၢ်သ့ၣ်တဖၣ်. အဃိဒီးပဒိၣ်လၢကဆၢထၢၣ်မုာ်ပကဂဲၤလီၤသကိးခံဖုဝဲန့ၣ်န့ၣ် အဝဲတဖုန့ၣ် တၢ်တဖၣ်န့ၣ်မ့ၢ်မၤဝဲ, တၢ်တဖၣ်န့ၣ်မ့ၢ်အိၣ်ဧါ, တၢ်တဖၣ်န့ၣ်ထံဖိကီၢ်ဖိဖံးဧါ. အဃိန့ၣ်ဒီး ပကဒုးကၠီၣ်ထီၣ်က့ၤန့ၢ်က့ၤပဝဲ ထံဖိကီၢ်ဖိသ့ၣ်တဖၣ်အဃိဒီး ပကဟ့ၣ်ဂံၢ်ဟ့ၣ်ဘါခဲလၢာ်တဘိလဲၣ်န့ၣ် မ့ၢ်တၢ်လၢယအဲၣ်ဒိးတဲပာ်ဃာ်လၢတမံၤ မ့ၢ်တၢ်ဘျုးလီၤ. အဃိန့ၣ်ဒီး လၢနတၢ်ပာ်ဖျါအဃိဒီး ပသ့ၣ်ညါဘၣ်တၢ်ဒီဒူၣ်ညါလၢသု ခီမီန့ၣ် တၢ်ပာ်သူၣ်ပာ်သးဒီးတၢ်ဖံးတၢ်မၤသ့ၣ်တဖၣ်လီၤ. အဃိန့ၣ်ဒီး ပအဲၣ်ဒိးသံကွၢ်စ့ၢ်ကီး ပသရၣ်စၢ်နံၤလၢခဲပထံၣ်လၢပှၤကညီဖိန့ၣ် အိၣ်ဝဲတဘျုးဖုတဘျုးဒူၣ်လီၤ. တဒူၣ်တဒူၣ်န့ၣ်ဒုးအခါလၢဒီးအလွဲၢ်လၢတဒ်သိးဘၣ်. အဃိန့ၣ်ဒီး လၢတၢ်ဂ့ၢ်သ့ၣ်တဖၣ်အံၤ ပထံၣ်ပှၤကညီဖိမ့ၢ် တဂၤလၢတၢ်ဆိကမိၣ်လီၤမ့ၢ်နီၤ အဝဲဒၣ် နဆိကမိၣ်အဃူဖိးကသ့ဒံးဧါ, အဃူဖိးမ့ၢ်သ့န့ၣ် လၢကျဲဒ်န့ၣ်, အဃူဖိးမ့ၢ်တသ့ဘၣ်န့ၣ် လၢကျဲဒ်န့ၣ် ဆိကမိၣ်န့ၣ် တဲဖျါဝဲသ့ယၤတက့ၢ်. ယဲဒၣ် ယတၢ်ထံၣ်န့ၣ်လၢဃူဖိးသ့လီၤ. သ့စံးတၢ်အီၤန့ၣ်န့ၣ် ဒီးတၢ်ခဲလၢာ်ခဲဆ့န့ၣ်အိၣ်ဒီးအမိၢ်လံၤမိၢ်ပှၢ် အဆိအချ့ဒ်သိးမုၢ်ကသလီယဲၢ်တဲဝဲန့ၣ်လီၤ. လၢပကလဲၤထံသဘျ့ကီၢ်သဘျ့န့ၣ် တဲန့ၣ်ဒီးတၢ်ဃူတၢ်ဖိးလီၤ. တၢ်ဒိၣ်န့ၢ်တၢ်ဃူတၢ်ဖိးန့ၣ်တအိၣ်နီတခါဘၣ်. တၢ်ဃိလၢတၢ်ဃူတၢ်ဖိးကအိၣ်ထီၣ်အဂီၢ်န့ၣ်န့ၣ် အိၣ်သ့စံးတၢ်န့ၣ်ဒီး ပကဟ့ၣ်တၢ်ဒိတခါ ဒိတခါန့ၣ်ဒီး ခဲအံၤပတၢ်ကရၢကရိခိၣ်နၢ်သ့ၣ်တဖၣ်တဘျုးဂၤ ဒီးပှၤလၢအဖီၣ်ဝဲ ခီဖျိ control ဝဲန့ၣ် ဟံးဃာ်ပၢဃာ်ဝဲန့ၣ်န့ၣ် ဒ်သိးပဖုနၢၤဒါဝဲ ဖုဘီမ့ၢ်ဂ့ၤ, ဖုဆံးသူၣ်မ့ၢ်ဂ့ၤ, ဖုထံၣ်မီၢ်မ့ၢ်ဂ့ၤ, ဖု အထံၣ်လိာ်သးမ့ၢ်တသ့ဘၣ်, အသးလီထံသးလီကီၢ်ထံၣ်လိာ်သးမ့ၢ်တသ့ဘၣ်ဘၣ်န့ၣ် ကျဲအိၣ်ဝဲဒၣ် ပကကွၢ်န့ၢ်က့ၤအဒိလၢတၢ်လၢအကဲထီၣ်တ့ၢ်အသး လၢကီၢ်အမဲရကၤအပူၤကွံာ်မ့ၢ်ဂ့ၤ, အဒိယၤယကဂဲၤဆၢထၢၣ်, ယသံမိၢ်မိၢ်ယကဒုးသ့ၣ်ညါလီၤယသးလီၤ. လၢကီၢ်သူလ့ၤဖိလံၤအမဲာ်ညါခဲအံၤ ယကဟံးမူဒါ, ယကတူၢ်သံယသး, အဒိလီၤ ယကတူၢ်သံယသး ခိၣ်နၢ်ကျါန့ၣ် ယကမၤကွံာ်လၢပျၢ်, ကိးဂၤဒဲး ဖဲဒၣ်သုဖိသုလံၤသုဘၣ်အၢၣ်လီၤလၢသုကဘၣ်အိၣ်လၢ ကၠီနီၢ်ခိၣ်တဖျၢၣ်ဃီကဘၣ်သ့, တဲသကိးလီၤကဘၣ်သ့, တၢ်ထံၣ်တမံၤဃီကဘၣ်သ့, ပှၤသးပှၢ်လၢထံၣ်ကွံာ်တၢ်တသ့ဘၣ်န့ၣ် ယကဟံးမူဒါဝံၤဒီး ယၤန့ၣ်က့ဒီး ယတၢ်မၤဝံၤလီၤ. ယအဒိတတဲပျီပျီ အဝဲန့ၣ်ပှၤမၤဒံးဝဲအိၣ်, တၢ်မၤ အဃူလိာ်သးတဃူလိာ်နီတဘျီန့ၣ်န့ၣ် နဂၤတပာ်ဒံးဘၣ်မး တရှဲဘၣ်လၢနဂၤတရှဲဘၣ်, ယဲဒၣ်ယထုးဒီးယကျိဖုဒီး ယခွဲးကွံာ်ကိးဂၤဒဲးဝံၤလီၤ. လီၤယၤန့ၣ်သုဘၣ်ပာ်ပနီၣ်ယၤယဲ ခီဒီး လၢနာ်က့အသုဝဲသုကဘၣ်အိၣ်လၢတၢ်လီၤလီၤတံၢ်လီၤဆဲး လၢသုကဘၣ်အီၣ်မ့ၤတကပီၤကဘၣ်သ့, အီထံကျိကဘၣ်သ့, အိၣ်ကီၢ်တဘ့ၣ်ကဘၣ်သ့ဝဲဒီး သုတၢ်လဲၤဆူညါလၢကီၢ်သဘျ့ ထံသဘျ့ကီၢ်သဘျ့ဝဲဒီး အဝဲကအိၣ်လၢကျဲတခါ အဝဲန့ၣ်တၢ်တခါ ခံခါတခါန့ၣ်ဒီး အသ့စံးတၢ်န့ၣ်န့ၣ် ပှၤလၢအဒူ ပှၤလၢအဃိာ် ပှၤလၢအဘၣ် ဒီးပှၤလၢပှၤအဲၣ်ဘၣ်အီၤန့ၣ်ဒီး ပတဲအဒိခဲခဲဒီးကမျၢၢ် ကိးသတြီခဲလၢာ်လီၤ. ဘၣ်အဝဲသ့ၣ်ကစၢ်တထံၣ်လိာ်သး ဒ်သိးပတဲထီဘိယဲအံၤတဲတ့ၢ် ဒ်သိးယကလဲၤကွဲးတၢ်ကစီၣ်န့ၣ် ဖုဘီဒီးဖုနၢၤဒါန့ၣ်ဒီး ကမျၢၢ်ကိးသတြီဒီး ကဘၣ်ဖီၣ်လိာ်စုဒီးကဆၢထၢၣ်တမံၤဃီ အမ့ၢ်အကကဲဝဲတၢ်မိၢ်ပှၢ်တခါဘၣ် တမ့ၢ်လၢအမၤတၢ်ကကဲထီၣ်လိၣ်ထီၣ်နီတမံၤဒံးဘၣ်. အဒိဒီးအဝဲဖီၣ်လိာ်စုမ့ၢ်န့ၣ် န့ၣ်ထံရူၢ်ကီၢ်သဲးတကဆှီဘၣ်, ထံရူၢ်ကီၢ်သဲးဘၣ်သ့ၣ်သ့ၣ် ဖုနၢၤဒါန့ၣ်ဒီးလဲၤတၢ်တဘၣ်ဂီၢ်ဘၣ်ဒါဘၣ်, မ့ၢ်ဖုဘီလဲၤတၢ်တဘၣ်ဂီၢ် အရ့တဒိၣ်ဘၣ် ခဲခဲအံၤန့ၣ် ခီဖျိတၢ်မုၢ်က့ၤန့ၣ် ပတဲဝံၤလံဒီး ပှၤလၢကလဲၤတၢ်ခါန့ၣ် ပှၤတသ့ၣ်ညါနီတဂၤဒံးဘၣ်. တၢ်ရ့ဒိၣ်တၢ်လီၤယဲၢ်န့ၣ် တၢ်ဃူတၢ်ဖိး အဃိန့ၣ်ဒီး တၢ်ဃူတၢ်ဖိးအမိၢ်လံၤမိၢ်ပှၢ်ခိၣ်နၢ်ဒီး ပတဲတ့ၢ်မးအိၣ်တဘျုးဂၤမး. နာ်က့ပကွၢ်လၢထံဖိကီၢ်ဖိ လၢယလဲၤန့ၣ် ယဖီၣ်ဝါကျါန့ၣ် အိၣ်လီၤအါတက့ၢ်ပှၤကတိၤတၢ်ခံဂၤန့ၣ်အဂ့ၢ်လီၤ. အဃိဒီးအဝဲကကဲဝဲတၢ်ဃူတၢ်ဖိးအမိၢ်ပှၢ်လၢပှၤလၢအဘၣ်မူဘၣ်ဒါခဲဘၣ်န့ၣ်ဒီး ကဘၣ်ကတိၤဒီးနုာ်လီၤဒီးပာ်ဃုာ်ပာ်ဃုာ်အါ ပာ်ဖျါထီၣ်တၢ်ဃူတၢ်ဖိး တၢ်လဲၤကျဲတၢ်မနုၤလၢအဂၤန့ၣ်ဒီး နီၣ်ဂံၢ်ခံ တၢ်မနုၤလဲၣ် ပလီၤယီၢ်တဲလံဝဲမုၢ်ကီၢ်န့ၣ် တၢ်ဃူတၢ်ဖိး နီၣ်ဂံၢ်တၢလၢတၢ်ကလဲၤဆူထံသဘျ့ကီၢ်သဘျ့န့ၣ် အဝဲန့ၣ်ဝံၤတခါန့ၣ်ဒီး အဝဲန့ၣ်တၢ်ဃူတၢ်ဖိးတခါလၢ ခီဖျိဒီးပှၤကမျၢၢ်ထံၣ်ဝဲ နာ်က့အကဲထီၣ်သးမ့ၢ်တသ့ဘၣ်န့ၣ်န့ၣ် မ့ၢ်တသ့ဘၣ်တပှၢ်တၢၢ်တ့ၢ် ပှၤခံဂၤထံၣ်လိာ်သးတသ့ဘၣ် တနၢ်ပၢၢ်လိာ်သးဘၣ် ဒီး အဝဲန့ၣ်တမ့ၢ်တၢ်ရ့ဒိၣ်ဘၣ်. ဘၣ်မနုၤလဲၣ် ဖုဘီအမၤတၢ်မၤဒီး ခဲလၢာ်ခဲဆ့အဖီၣ်ဝဲန့ၣ်ကွဲန့ၣ်လီၤ. ဖုနၢၤဒါန့ၣ်ကဲတၢ်လဲၤဝဲန့ၣ် လဲၤဝဲန့ၣ်လီၤ. နာ်သက့န့ၣ်ဒီး ဟီၣ်ကဝီၤတဘ့ၣ်လၢ အဒိန့ၣ်တဘ့ၣ် အကွၢ်က့ၤအဒိတၢ်စံၣ်စိၤတဲစိၤအဘူးတကီၢ်ပယီၤပူၤန့ၣ် တချုးလၢ အီၣ်ဆၣ်လဲၤဃ့ထံဃ့ကီၢ်ဘၣ်န့ၣ် ထံဖိကီၢ်ဖိတအၢၣ်လီၤနီတဂၤဘၣ်. တတဲသကိးနီတမံၤဘၣ်. နာ်က့ဒီးအဝဲလဲၤတထံၣ်ဃီန့ၣ်န့ၣ် လဲၤပာ်ဖျါထီၣ်တ့ၢ်ဃီန့ၣ် ကလုာ်ဒူၣ်ခဲလၢာ်ခဲဆ့လီၤ. နီၢ်ကီၢ်လဲၤလၢခၢၣ်စးလီၤ. ပာ်လီၤဝံၤဒီးကျၢၢ်ဘၢလီၤ. တုၤလၢလဲၤဃ့ထံဃ့ကီၢ်ဝံၤဒီးတၢ်ပာ်ပနီၣ်ထံကီၢ်န့ၣ်န့ၣ် တၢ်ကရၢကရိထံကီၢ်အဂုၤအဂၤန့ၣ် တလဲၤကတိၤလၢၤဒၣ်ဒီး ပှၤအိၣ်ဖဲန့ၣ် KOA အ KU အမတၤ တၢ်ကရၢကရိထံကီၢ်တကနၣ်ကွံာ်နီတဖုလၢၤဘၣ်. ထံကီၢ်ပဒိၣ်ပှၤထံကီၢ်ဂၤန့ၣ် ကတိၤတၢ် focus ဝဲဒၣ်ပဒိၣ်န့ၣ်လီၤ. ကီၢ်ပယီၤပဒိၣ်န့ၣ်လီၤ. အဒိန့ၣ်ဒီးကီၢ်သူလ့ၤနာ်က့ဒီး ပှၤလၢအမ့ၢ်ဂဲၤဆၢထၢၣ်တဖု ဂၢၢ်ဂၢၢ်ကျၢၤကျၢၤ တီတီတၢ်တၢ်ဒီးဂဲၤလိာ်သပှၢ်ကတၢၢ်န့ၣ်ဒီး ပှၤလၢအလီၤမုၢ်လီၤဖးမ့ၢ်က ပတဲဒိ ပတဲဒိ ဖုဘီဖုနၢၤဒါဂဲၤဆၢထၢၣ်မ့ၢ်န့ၢ် ပတဲမ့ၢ်တန့ၢ်ဘၣ်န့ၣ်က့ ဖုနၢၤဒါဂဲၤဆၢထၢၣ် မ့ၢ်တန့ၢ်ဘၣ်န့ၣ်က့ဒီး ဖုဘီကဂဲၤဆၢထၢၣ် လၢထံသဘျ့ကီၢ်သဘျ့န့ၣ်န့ၣ် ဒီးလဲၤဒ် UN ကလါ ထံဂုၤကီၢ်ဂၤတၢ်ပာ်ပနီၣ်ဒ်သိး ဖုဖုတဲဝဲမ့ၢ်က လီယိာ်တဲဝဲန့ၣ်န့ၣ် ထံဂုၤကီၢ်ဂၤလၢကီၢ်ကၠီၣ်တဲာ်မ့ၢ်ဂ့ၤ ကီၢ်ပယီၤမ့ၢ်ဂ့ၤ အတလဲၤကတိၤလၢၤတၢ်ဒီး တၢ်ကရၢကရိဖဲန့ၣ် PC အ DKBA နီတမံၤဘၣ်. အကလဲၤန့ၣ်ကလဲၤခီဖျိလၢကီၢ်သူလ့ၤပဒိၣ်လီၤ. အကျိအတကျိအီၤန့ၣ် ပှၤပာ်ကဲအီၤလီၤ. ထဲဒ်သိးကီၢ်ပယီၤပဒိၣ်န့ၣ် နၢနပူၤ ပှၤတကဲနီတဂၤဘၣ်နာ်က့ဒီး ယိၤပလဲၤလဲၤလၢကီၢ်ပယီၤပဒိၣ်လီၤ. တရူးဟဲလဲၤလၢကီၢ်ပယီၤပဒိၣ်လီၤ. ပှၤတလဲၤတၢ်ရဲၣ်ခဲယိၤနီတဖုနီတဂၤဘၣ်. အဒိန့ၣ်အဃိဒီး အဝဲန့ၣ်တၢ်ဃူတၢ်ဖိး ပှၤတဖုန့ၣ် ပှၤတကရၢန့ၣ် ဂဲၤဆၢထၢၣ်တီတီတၢ်တၢ် ပှဲၤဒီးတၢ်သူၣ်ဒူသးဒူ အမ့ၢ်ဂဲၤလိာ် တၢ်ဒ်ဟီၣ်ခိၣ်အမဲာ်ဖံးခိၣ်တၢ်ပာ်လီၤတၢ်သိၣ်တၢ်သီတၢ်ဘျၢအသိးန့ၣ်ဒီး ဆၢကဟဲက့ၤလၢခံဒီး တၢ်ကဟဲက့ၤကၢၢ်ပှ့ၤထံဖိကီၢ်ဖိကမျၢၢ်န့ၣ်လီၤ. အဃိန့ၣ်ဒီး ပတဲသကိးတၢ်ဒီး မ့ၢ်ဒၣ်တၢ်ကတဲသကိးလၢ တလဲၤမ့ၢ်အဒိၣ်အထီ ဘၣ်သနာ်က့ဒီး ပအိၣ်ဒုးစးကိးဂၤလီၤ. အဃိန့ၣ်ဒီး သုဝဲန့ၣ်သုသံကွၢ်တၢ်သ့ယဲၢ်လီၤ သုအဲၣ်ဒိးလၢပှၤကပၢ်လၢ ပှၤအဲၣ်ဒိးသံကွၢ်တၢ်အိၣ်တဂၤဂၤန့ၣ် မ့ၢ်လဲၣ်အဝဲ ပဟ့ၣ်လီၤဟံးန့ၢ်နီၤ မဲာ်တဂၤ ပဟ့ၣ်လီၤ. တၢ်ဘျုးလီၤ. ယအဲၣ်ဒိးစံးကိးနၤတခါမး ယအဲၣ်ဒိးစံးယါစ့ၢ် ဘၣ်မနုၤအဃိလဲၣ် ယကနၣ်လီၤတၢ်ကစီၣ် ယကနၣ် အါတက့ၢ်ယကနၣ်လီၤမး ယကနၣ်လီၤတၢ်ကစီၣ်ကိးဂၤဒဲး နာ်က့ယအဲၣ်ဒိးသ့ၣ်ညါလၢအဝဲန့ၣ် ပဝဲပှၤကညီတကလုာ် ပအိၣ်ဖျဲၣ်ထီၣ်လွံၢ်ခံကထိဘျဲၣ်လံ ပထံဒိၣ်ပကီၢ်ဒိၣ်ဘၣ် တၢ်သဘျ့ဒိၣ်ဘၣ်. အဃိသတးဒီး ပကွၢ်က့ၤလၢမုၢ်ဆ့ၣ်တညါန့ၣ် ပှၤကညီဖိနီတကလုာ်န့ၣ် ဂဲၤပျုၢ် ဒီးဂဲၤလိာ်ဝဲဒၣ်ဒီးထံကီၢ် ကဘၣ်ဒုးတၢ်ယၤတၢ်သံတီလူၢ်တီထၢလံ. ဒီးခဲခဲအံၤန့ၣ် ပကွၢ်က့ၤလၢအဝဲန့ၣ် ပယအဲၣ်ဒိးဆူဘၣ်မး တၢ်လၢတၢ်လၢထံသဘျ့ကီၢ်သဘျ့ တၢ်ဃ့ထံဃ့ကီၢ်တၢ်ဆၢထၢၣ် ဃ့ထံဃ့ကီၢ်ထံသဘျ့ကီၢ်သဘျ့န့ၣ် ခဲခဲပကွၢ်န့ၣ် ဒ်သိး ပသ့ၣ်ညါတအိၣ်ဒီးခံဖုမး ကလၢလၢ federal တဖု ဒီးလၢထံသဘျ့ကီၢ်သဘျ့တဖု. အဃိသတး ပမ့ၢ်ကနၣ်က့ၤခဲခဲတနီၤန့ၣ် ခိၣ်နၢ်လၢ ပထံလီၢ်ကီၢ်ပူၤန့ၣ် အဝဲသ့ၣ်တဲဝဲဒၣ် ပလိၣ်ဘၣ်ပထံသဘျ့ကီၢ်သဘျ့လီၤ. ပလိၣ်ဘၣ်တၢ်စံၣ်ညီၣ်ပၢလီၤသး ဘၣ်ဆၣ်သနာ်က့ခဲန့ၣ် အဝဲသ့ၣ်လဲၤလၢကီၢ်ပဒိၣ်. အဃိန့ၣ် တၢ်လၢထံသဘျ့ကီၢ်သဘျ့န့ၣ် ပမ့ၢ်လဲၤလၢကီၢ်ပဒိၣ်န့ၣ် အဝဲန့ၣ်န့ၣ် အဝဲသ့ၣ်န့ၣ် ကဆၢတဲာ်လံပှၤ ကဟ့ၣ်ပှၤက့ၤ ကသးကညီၤပှၤစ့ၢ်ကီး ဒီးဖဲန့ၣ်တခါ အဝဲတၢ်သံကွၢ် ခံခါတခါန့ၣ် တၢ်လၢထံသဘျ့ကီၢ်သဘျ့န့ၣ် လၢထံဂၤကီၢ်ဂၤန့ၣ် အဝဲသ့ၣ်မၤဝဲဒ်လဲၣ်န့ၣ် မ့ၢ်ပဘၣ်လဲၤဃ့လၢထံကီၢ်လၢအဂၤ လၢဘီမုၢ်စၢဖှိၣ်တခါခါမး အဝဲန့ၣ်ခံခါလီၤမး. ကဲပဟ့ၣ်လီၤဆိလၢဖုကဲလိာ်စံးဆၢဝဲဒၣ်တၢ်စံးဆၢ မ့ၢ်တၢ်ဘျုးလီၤ. ဒ်ပတၢ်မိၣ်န့ၢ်သးလီအသိး မ့ၢ်တဲဘၣ်ဃးဒီး ပထံသဘျ့ပကီၢ်သဘျ့ လၢပလိၣ်ဘၣ်အံၤ ဒီးပထံရူၢ်ကီၢ်သဲး မ့ၢ်ပတဲလၢပတၢ်လဲၤကျဲတခီန့ၣ်န့ၣ် မ့ၢ်တကိးမံလိာ်သးဒီး ပတၢ်လဲၤကျဲဘၣ်န့ၣ်ဒီး ပကလဲၤလၢပထံသဘျ့ကီၢ်သဘျ့န့ၣ် မ့ၢ်ပတဲန့ၣ် တၢ်ကီတၢ်ခဲတၢ်တ့မုၢ်တ့ၢ်တၢ် ကအိၣ်ဝဲ. ဒီးခဲခဲအံၤန့ၣ် မ့ၢ်ပတဲလၢပတၢ်လဲၤကျဲ မ့ၢ်ပတဲန့ၣ်အိၣ်ခံဘိ, ကလဲၤဝဲဒၣ်လၢ federal တဘိ, ဒီးကလဲၤဝဲဒၣ်လၢ တၢ်စံၣ်ညီၣ်ပၢလီၤက့ၤသးတဘိ. ဒီးပကစံၣ်ညီၣ်ပၢလီၤက့ၤသး မ့ၢ်ပတဲန့ၣ် ပကဃုလၢပကပာ်လၢပှၤကပာ်ပနီၣ်န့ၢ်ပှၤအဃိဒၣ် ပတၢ်ဂဲၤလီၤအနံၣ် 70 န့ၣ် တၢ်ဂဲၤန့ၣ်ပာ်ဃုာ် ဒီးပလဲၤဃ့ဒ်သိးဒီး ခီပညီန့ၣ် ဒုၣ်ဒါန့ၣ် ကပာ်ပနီၣ်ပှၤ, ကသးကညီၤပှၤ, ဒီးပလဲၤတဘျီဝံၤတဘျီ, တဘျီဝံၤတဘျီ, အဃိဒီးပတၢ်န့ၣ်ယံာ်န့ၢ်ပှၤ. ဒီးဒီးပဆိကမိၣ်လၢမ့တမ့ၢ်ဃီဒီး ထံဂုၤကီၢ်ဂၤကပာ်ပနီၣ်န့ၢ်ပှၤ, ပဂဲၤလီၤဒီးမ့ၢ်ပတဲလၢ ထံဂုၤကီၢ်ဂၤကပာ်ပနီၣ်န့ၢ်ပှၤ, ထံဂုၤကီၢ်ဂၤတမ့ၢ်အကီၢ်ဒီးကပာ်ပနီၣ်န့ၢ်ပှၤကသ့ဧါ. အဝဲတဂၤကဲဒုၣ်ဒါဒီး အဝဲကဟ့ၣ်နၤထံကီၢ်နဟ့ၣ်တသ့ဘၣ်. လၢတၢ်အဃိဒီး ကီၢ်ခိၣ်ဘၣ်အူကၠံပာ်လီၤဝဲဒၣ်အတၢ်ကတိၤအကျါန့ၣ် ကညီအဘူၣ်အတီၢ်န့ၣ် ကညီကဘၣ်စံၣ်ညီၣ်တီန့ၢ်လီၤ. ဒီးကညီကီၢ်န့ၣ် တဲဝဲဒၣ် ကဘၣ်တၢ်သ့ၣ်ညါပာ်ပနီၣ်အီၤ လၢလၢပှဲၤပှဲၤအဂီၢ်အဃိန့ၣ် မ့ၢ်မတၤကစံၣ်ညီၣ်န့ၢ်ပဘူၣ်ပတီၢ်လဲၣ်, မ့ၢ်မတၤကဘၣ်ပာ်ပနီၣ်န့ၣ် ယဲယထံၣ်လၢမုၢ်မဆါန့ၣ် ပတၢ်ဂဲၤလီၤဝဲအံၤ မ့ၢ်ဒၣ်လၢပကစၢ်ဒၣ်ဝဲ ပကဘၣ်ပာ်ပနီၣ်လီၤပသး ဒ်ပဒိၣ်တဖုအသိး, ဒ်သုးမုၢ်ဒိၣ်တဖုအသိး, ဒ်ကမျၢၢ်ထံဖိကီၢ်ဖိတဂၤ ကသ့ဝဲအသိးအဃိတၢ်န့ၣ်န့ၣ်ဒီး ပဂဲၤလီၤ မ့ၢ်ပတဲန့ၣ် ပထံပကီၢ်အံၤ တၢ်အိၣ်ဖှိၣ်လၢအက့ၢ်အဂီၤ မ့ၢ်ဘၣ်တဲန့ၣ် လၢပှဲၤဃၣ်ဃၣ်လံ. ပထံပကီၢ်ဟီၣ်ခိၣ်ဂီၤန့ၣ်ဆီၣ်လီၤအိၣ်ဖျါ, ဒ်သိးပထံကီၢ်နီၣ်တယၢ် ပထံပကီၢ်တၢ်သးဝံၣ်ပပှၤကလုာ်အရူၢ်သဲလုၢ်လၢ်ထူသနူ အတၢ်ဆဲးတၢ်လၤအလံာ်အလဲၢ်အကျိၤအကျဲ ဒီးပၢၢ်တုၤဒၣ်လဲာ်မ့ၢ်အတၢ်စံၣ်စိၤတဲစိၤအနံၤဒိၣ်နံၤထီသ့ၣ်တဖၣ်န့ၣ် ပတၢ်န့ၣ်အိၣ်ခဲလၢာ်ခဲဆ့လံ. ဒီးပကီၢ်သူလ့ၤပဒိၣ်မ့ၢ်ပတဲန့ၣ် အိၣ် ဒီးမ့ၢ်အဝဲသုးမုၢ်ဒိၣ်မ့ၢ်ဂ့ၤ, တၢ်တဖၣ်န့ၣ်မ့ၢ်ပတဲန့ၣ်ဒီး အက့ၢ်အဂီၤသ့ၣ်တဖၣ်န့ၣ် လၢပှဲၤလံ. ထဲတမံၤမ့ၢ်ပတဲန့ၣ်ဒီး ပကပာ်သနီၣ်က့ၤန့ၣ် တၢ်လၢအတထီၣ်ဘးဝဲဘၣ်သ့ၣ်တဖၣ်န့ၣ် ဆိကမိၣ်ကလိၣ်ဒံးအဒိတၢန့ၣ် အခဲအံၤန့ၣ် ဒ်သိးဒီးပကမျၢၢ်ထံဖိကီၢ်ဖိန့ၣ် ယၤအံၤယမ့ၢ်ကညီဖိ, ယၤအံၤယမ့ၢ်ကီၢ်သူလ့ၤအထံဖိကီၢ်ဖိ, ယၤယကီၢ်မ့ၢ်ကီၢ်သူလ့ၤန့ၣ် ပတၢ်ပာ်ပနီၣ်သးဒိၣ်နီတမံၤ. အဃိသတးဒီး ပကစၢ်ကပာ်ပနီၣ် ပကတၢ်ဂံၢ်ဆူၣ်ဘါဆူၣ်တအိၣ်, ပတၢ်သူၣ်ဒူသးဒူတအိၣ်ဘၣ်, ပတၢ်အိၣ်ထဲပတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီလဲၣ်လီၤ. အဃိဒီးပမ့ၢ်မၤန့ၢ်က့ၤ ပဝဲကညီဖိတဖၣ်အံၤ ယၤယမ့ၢ်ကညီဖိ, ယၤယကီၢ်မ့ၢ်ကီၢ်သူလ့ၤ, ယၤယမ့ၢ်ကီၢ်သူလ့ၤအထံဖိကီၢ်, ပှၤမ့ၢ်ကးယၤ ယဟဲလၢကီၢ်သူလ့ၤ, ယၤယမ့ၢ်ကညီဖိ, ပမ့ၢ်အိၣ်ဒီးပ ID ခီပညီန့ၣ် ပတၢ်မၤနီၣ်မၤဃါဒ်န့ၣ် လီၤတံၢ်လီၤဆဲးအဃိသတးန့ၣ် အဝဲန့ၣ် တၢ်ကသ့ၣ်ညါက့ၤပှၤလၢပပာ်ပနီၣ်လီၤပသးသ့ဝဲအဃိဒီး မ့ၢ်ပတဲန့ၣ် ပကခါထီၣ်ပခီၣ်တဆီဘၣ်တဆီန့ၣ် အဝဲန့ၣ် ကသ့ဝဲလီၤ. ဘၣ်မနုၤတၢ်ဂ့ၢ်ဝဲအံၤလဲၣ်န့ၣ် ပမူတ့ၢ်မ့ၢ်ပတဲလၢတၢ်ဖံးတၢ်မၤတၢ်ပၢၢ်ဆၢအနံၣ်ပှဲၤလါပှဲၤန့ၣ် ပတၢ်သူၣ်ဒူသးဒူတအိၣ်ဘၣ်, ပတသ့ၣ်ညါသးလၢပမ့ၢ်တၢ်နီတမံၤဘၣ်. အဃိဒီးပဟဲတုၤလၢထံဒိၣ်ကီၢ်လဲၢ်ခဲန့ၣ် ပထံၣ်ဘၣ်ပှၤတုၤလၢဆၣ်ဖိကီၢ်ဖိ ထွံၣ်ယၤသၣ်မံယၤအိၣ်ဒီး ID ခဲလၢာ်ခဲဆ့, ပှၤကွၢ်တဘျီဃီန့ၣ် အတၢ်ဒုးအကစၢ်အိၣ်ဖဲန့ၣ် အမံၤအိၣ်ဖဲန့ၣ် အသံဖျိးဖဲန့ၣ် အီပှၤတဂၤန့ၣ် အတၢ်ပှၤသ့ၣ်ညါ, အခဲပဝဲကညီဖိသ့ၣ်တဖၣ်မ့ၢ်ပတဲန့ၣ် တၢ်တသ့ၣ်ညါတၢ်ပှၤတၢ်နီတမံၤ, မ့ၢ်ဟဲလၢထံကီၢ်ဖဲလဲၣ် ဟဲအိၣ်ဖဲလဲၣ် မ့ၢ်မတၤဒုးအကလုာ်လဲၣ် တၢ်တသ့ၣ်ညါဘၣ်. လၢတၢ်ဂ့ၢ်အဃိမ့ၢ်န့ၣ် ပကစံၣ်ညီၣ်ပၢလီၤက့ၤပသးအဆိကတၢၢ်န့ၣ် ပကဘၣ်မၤန့ၢ်က့ၤပဝဲဒၣ် ပထံဖိကီၢ်ဖိကစၢ်တၢ်ဂီၤခိၣ်ဒၣ်ဝဲလၢပကဘၣ်ပျး, မုၢ်ပတဲလံပသံကွၢ်လံ, တၢ်သံကွၢ်ဝဲန့ၣ် ယသံကွၢ် စးထီၣ်မုၢ်ပတဲလၢ ဘၣ်ဃးလၢအဝဲ governor လၢ state အပတီၢ်, ဒ်န့ၣ်အသိး mayor လၢကီၢ် တဲတမး ကီၢ်ဝ့ၢ်ခိၣ် ပတဲတမးလၢပအိၣ်ဘူးန့ၣ်, ဒီး lawyer လၢတၢ်ဖီလာ်သ့ၣ်တဖၣ် အတၢ်စံးဆၢန့ၣ်တခါဃီလီၤ. သုကကရၢကရိလီၤသုသး, သုကပာ်ပနီၣ်လီၤသုသး, သုတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤ. ထဲတမံၤတၢ်ကရၢကရိ သုတဘၣ်ထီဒုၣ်ထီဒါ, သုတဘၣ်မၤတၢထီၣ်တၢလီၤ, ကူထီၣ်လီထီၣ် ထံဃီလၢသုအိၣ်ပူၤဘၣ်. လၢတၢ်ဂ့ၢ်အဃိဒၣ်မ့ၢ်န့ၣ် ပအိၣ်ဒီးပတၢ်သူၣ်ဒူသးဒူ ပတၢ်သူၣ်ဆူၣ်သးဂဲၤအဝဲန့ၣ် တခါမ့ၢ်ပတဲလၢ ပကစံၣ်ညီၣ်ပၢလီၤက့ၤပသးကသ့ဝဲန့ၣ်န့ၣ် ဒီးသ့ၣ်ညါလၢ ပဝဲကီၢ်သူလ့ၤထံဖိကီၢ်ဖိအတၢ်ဂီၤခိၣ်ကဘၣ်အိၣ်လီၤတံၢ်လီၤဆဲး. ဒီးခံထံၣ်တထံၣ် ဘၣ်ဃးလၢမ့ၢ်ပတဲန့ၣ် တၢ်သိၣ်တၢ်သီလၢပကဘၣ်ဆီလီၤ ပကဘၣ်ပာ်လီၤဒ်လဲၣ်ထံဖိကီၢ်ဖိ ကဘၣ်အိၣ်မူမၤထွဲဝဲ သ့ၣ်တဖၣ်အံၤမ့ၢ်ပတဲန့ၣ် ကဘၣ်ဒုးသ့ၣ်ညါလီၤထံဖိကီၢ်ဖိခဲလၢာ်. ဒီးပတၢ်ဖံးတၢ်မၤအကျိၤအကျဲပတဲတ့ၢ်မး road map ခီပညီန့ၣ် ပတၢ်လဲၤကျဲဟီၣ်ကဝီၤအတၢ်လဲၤကျဲဝဲန့ၣ် ပမ့ၢ်တဒါလီၤပျူပျူဖျါဖျါလၢကမျၢၢ်ထံဖိကီၢ်ဖိအဂီၢ်ဘၣ်ဒီး ပကမၤအီၤမ့ၢ်ပတဲတသ့ဘၣ်. လၢတၢ်ဂ့ၢ်အဃိသတးဒီး ဒ်သိးဒီးပဒုးအိၣ်ထီၣ်က့ၤမ့ၢ်န့ၣ် ပထံသဘျ့ကီၢ်သဘျ့ကသ့ဝဲအဃိသတးဒီး တၢန့ၣ် ထံဖိကီၢ်ဖိအနီၣ်ဂံၢ်နီၣ်ဒွး ပကဘၣ်သ့ၣ်ညါ, ခံ ကမ့ၢ်တၢ်သိၣ်တၢ်သီအတၢ်ဘျၢသ့ၣ်တဖၣ်န့ၣ် ကဘၣ်အိၣ်ဝဲ, ဒ်သိးပဒိၣ်ပပှၢ်ကဘၣ်ဆီလီၤထံရူၢ်ကီၢ်သဲး လၢကဘၣ်ထံဖိကီၢ်ဖိကဘၣ်တူၢ်လိာ်ဝဲ ကဘၣ်ပိာ်မံလိာ်သးဒီး ဟီၣ်ခိၣ်ဒီဖျၢၣ်စ့ၢ်ကီးအတၢ်သိၣ်တၢ်သီသုတမၤကမၣ်တဂ့ၤ, ပသုးမုၢ်ဒိၣ်တဖၣ်စ့ၢ်ကီးအတၢ်သိၣ်တၢ်သီကဘၣ်အိၣ်လီၤတံၢ်လီၤဆဲး, အဝဲန့ၣ်မးန့ၣ် ယထံၣ်လၢပကသူၣ်ထီၣ်ပထံသဘျ့ကီၢ်သဘျ့န့ၣ်ကသ့ဝဲ. ကဲ သရၣ်စၢ်လံၤန့ၣ်ဒီး စံးဆၢ အဝဲပှၤဒိၣ်တဂၤတၢ်သံကွၢ်တစဲးဖိတစဲး အဝဲယဆိကမိၣ်သး ပဖုတဲဝဲ ရှဲလီၤနာ်က့န့ၣ်န့ၣ် ပဘၣ်သ့ၣ်ညါလၢထံကီၢ်ဖဲလဲၣ်တဘ့ၣ်လၢပအိၣ်လၢအပူၤန့ၣ်ဒီး လၢပအဲၣ်လိာ်လီၢ်ကီၢ်ထံလီၢ်ကီၢ်ကီၢ်ဒီး ceasefire ကဘၣ်အိၣ်လီၤ. တၢ်ကတိၤသကိးတၢ်ဒီးထံကီၢ်ပဒိၣ်န့ၣ်အိၣ်လီၤ ကိးဘ့ၣ်ဒဲးလီၤထံကီၢ်န့ၣ်. နာ်က့န့ၣ်ဒီး တၢ်ကတိၤသကိးတၢ်တၢ်ဂ့ၢ်မိၢ်ပှၢ်န့ၣ် တၢ်မနုၤလဲၣ်. ဘၣ်ဃးတၢ်ဃ့ဝဲဒၣ်ထံဆၢကီၢ်ဆၢမ့ၢ်ဂ့ၤ ထံ ပှၤကညီထံကီၢ် တၢ်ဂၤဒီးပှၤတတဲနီတမံၤဘၣ် တုၤလၢနလဲၤကတိၤတၢ်ဒီးထံကီၢ်ပဒိၣ်လၢနလီၢ်ကီၢ်ထံလီၢ်ကီၢ်ကီၢ်န့ၣ် နဘၣ်ကတိၤပှၤကညီကီၢ်တၢ်ဂ့ၢ်လီၤ. အဃိဒီး ပှၤတနီၤတဲဝဲ ပတလီၢ်ကီဒၣ် NCA ဘၣ် National Ceasefire ဒီး ကနၣ်ဒ်ကနၣ်သီၣ်တမုာ်ဘၣ်မး လီၤဂာ်လၢပကဲဝဲဒၣ်ပှၤတဖုန့ၣ် ပှၤတကရၢန့ၣ် အန့ၣ်ကီးပမၤလီၤ ceasefire န့ၣ်ဝံၤလီၤ. ထံကီၢ် အဝဲဒၣ်တၢ်ဒုးအပတုာ်တၢ်ခး တၢ်ပတုာ်တၢ်ခးဒီးကဘၣ်အိၣ်လီၤမး ဘၣ်မနုၤလဲၣ် နကဘၣ်ကတိၤသကိးဒီးစၢနီၢ်ခိ တၢ်လၢတၢ်ပတုာ်တၢ်ခးစံးတၢ်န့ၣ်ဒီး ပှၤလဲၤတဲလီၤ ထံကီၢ်ကိးဘ့ၣ်ဒဲးမၤဝဲလီၤ နာ်က့ဒီးပှၤခးလီၤ ပှၤဒုးလီၤ. အဝဲန့ၣ်န့ၣ် normal လီၤမး တခါန့ၣ် အကဲထီၣ်သးမုၢ်ဆ့ၣ်မုၢ်ဂီၤလၢထံကီၢ်ကိးဘ့ၣ်ဒဲးလီၤ. န Palestine Israel နာ်က့အမၤ ceasefire လီၤ နာ်က့ဒီးပှၤခးလီၤပှၤဒုးလီၤ. အဃိန့ၣ်န့ၣ် ထံကီၢ်တဘ့ၣ်လၢဒ်သိး ပတဲလၢထံကီၢ်ဘျီန့ၣ်ဒီး ကီၢ်ဘျီန့ၣ်ဒီး အအိၣ်တဘ့ၣ်တသ့ဘၣ်. နကအိၣ်တဂၤအိၣ်လီၤမၢ်လၢ နကလီၤတူာ်လိာ်ယၤန့ၣ်တသ့ဘၣ်. နကဲမုၣ်ကမဲတသ့ဘၣ်, နကဲခွါကမဲတသ့ဘၣ်. အဃိဒီးတၢ်လၢထံကီၢ်စံးတၢ်ဒီးဘၣ်ထွဲဒီးကီၢ်လၢဟီၣ်ခိၣ်ချၢကယဲၢ်တၢ်လၢအိၣ်လၢဟီၣ်ခိၣ်လိၤန့ၣ် နဘၣ်ထွဲဘၣ်ဃးအဃိန့ၣ်န့ၣ် နကဘၣ် နတလဲၤတပူၤဒီး international platform န့ၣ် နလဲၤတပူၤနီတခါဘၣ်, နကံၣ်တပူၤနီတခါဘၣ်, နကဘၣ်လဲၤခီဖျိလီၤလၢနကကဲထီၣ်ထံကီၢ်န့ၣ်. အဃိဒီး သူလၢာ် ယအဲၣ်ဒိးတဲဒီးသူလၢာ်တၢ်ဆၢကတီၢ်ဒီး international platform န့ၣ် အါန့ၢ်ဒံးသူၣ်လၢတၢ်ဆၢကတီၢ်ဒီး လၢတၢ်ကိးလၢနဘၣ်ဂ့ၢ်ဂုာ်ခါန့ၣ်န့ၣ်, ဘၣ်မနုၤလဲၣ် တၢ်ဂ့ၢ်ဂုာ်လၢတၢ်ကိးပူၤန့ၣ်န့ၣ် နသူနာ်က့ နတမၤန့ၢ်တၢ်ဆၢတသ့ဘၣ်န့ၣ်, အဃိဒီးဃုကျဲလၢ နကဃုကျဲလၢခီဖျိနကဘၣ်တၢ်ဂ့ၢ်ဂုာ်အါဒီးလၢထံဂုၤကီၢ်ဂၤန့ၣ် ဃုအါဘၣ်ကျဲဝဲန့ၣ် မ့ၢ်တၢ်လၢအဂ့ၤကဆီတလဲဘၣ်ဘၣ်. မ့မ့ၢ်လၢနလဲၤဖဲန့ၣ်ဟဲက့ၤဘၣ်လီၤဒုးဘၣ်လီၤ ပတုာ်ဝံၤခးက့ၤ အကဲထီၣ်သးလၢနဃုန့ၢ်တၢ်ဆၢတသ့ဘၣ်မး. အဃိဒီး ယတၢ်လၢယအဲၣ်ဒိးတဲန့ၣ်ဒီး ဒ်သိးပကၠီန့ၣ်သံကွၢ်န့ၣ်န့ၣ် မ့ၢ်ပတၢ်ပၢၢ်ဆၢအကျဲ ပမ့ၢ်မၤလံလၢပဒိၣ်လံဘၣ်န့ၣ်ဒီး ပဘၣ်ထွဲဒီးဟီၣ်ခိၣ်အဃိန့ၣ်ဒီး ပဘၣ်ဃုဟီၣ်ခိၣ်ဂုၤဂၤ လၢကနုာ်လီၤပာ်ဃုာ်ဂီၢ် ပကသ့ၣ်ညါထွဲ, တုၤလၢပှၤမ့ၢ်သ့ၣ်ညါထွဲလံဘၣ်န့ၣ်ဒီး ပှၤစ့ဝဲစါလီၤမး. အဃိဒီးပှၤမ့ၢ်တဲဆီတဘ့ၣ်လီၤတဲာ်တၢ်ပူၤဖဲန့ၣ်ဒီး ပှၤတၢ်မိၣ်သ့ၣ်ညါသးလၢအသူအဝါအဘီန့ၣ်ဒီး ပှၤတယာ်ဘၣ်လီၤ. အဃိယအဲၣ်ဒိးတဲန့ၣ်ဒီး မၤပတုာ်တၢ်ပတုာ်တၢ်ခးန့ၣ် ပှၤမၤဝဲလၢထံကီၢ်ကိးဘ့ၣ်ဒဲးလီၤ. နာ်သက့န့ၣ်ဒီး ဒိးသ့ၣ်နီၣ်တၢ်လၢနတၢ်ဂဲၤလိာ်, ဝဲပတၢ်ပတုာ်တၢ်ခးအီၤဒီး ပှၤပတုာ်တၢ်ခးလၢပှၤကတိၤ democracy အီၤဒီးမ့ၢ်အအိၣ်တအိၣ်ဟီဒီး ပဘၣ်သံကွၢ်လၢပသရၣ်ဒၣ်ဝဲ, ယတတိၢ်တဘၣ်ဘၣ် ယတနၢ်ပူဘၣ်က့ၤကီးဘၣ်. ပှၤပတုာ်တၢ်ဒုးတၢ်ယၤလၢ ခီမ့ၢ်မ့ၢ်ထံကီၢ်ဒ်သိး NUG မ့ၢ်ဂ့ၤ, ကၠီသးမတၤ NLD တဂၤန့ၣ် အပတုာ်တၢ်ဒုးသ့မး အဝဲသ့ၣ် ခီမ့ၢ်လီၤ okay အကမၤမုၢ်ကျိၤဝဲၤကွာ် မတၤမၤသ့လီၤဝဲ ပတၢ်ဒုးတဘၣ်ဃးလိာ်သးဘၣ်. ပှၤလဲၤပထံရူၢ်ကီၢ်သဲးလီၤလီၤဆီဆီ ပတၢ်ဂ့ၢ်တၢ်ကျိၤလီၤလီၤဆီဆီအဃိန့ၣ်ဒီး ဃုကျဲလၢတၢ်ကိးပူၤန့ၣ် မၤစှၤလီၤအီၤ ပတဲန့ၣ်န့ၣ်, မၤလၢနကစၢ်တၢ်မၤတၢ်ကိးန့ၣ်ဘၣ်လီၤတလိၣ် လဲၤလၢကီၢ်ပယီၤပဒိၣ်အါဂီၢ်ဂီၢ်ထဲန့ၣ်ညါဘၣ်. နဃ့ဃုအါတၢ်ကျဲလၢတၢ်ကျဲဃ့လၢကဘၣ်ထွဲဘၣ်ဃးဒီးထံဂုၤကီၢ်ဂၤန့ၣ်ဒ် တၢ်လၢပဆၢပှၤကညီဖိဒီး ပကြၢးမၤအီၤလီၤမး ထံကီၢ်ပဒိၣ်လၢကိးလီၤတဲာ်သး KTLA, KTLA လၢအခီပညီအသးဆူၣ်သးဂဲၤလၢဒိၣ်ထီၣ်က့ၤထံ ဒိၣ်ထီၣ်က့ၤကီၢ်န့ၣ်ဒီး အကဘၣ်ထံၣ်ဒၣ်ဝဲန့ၣ် တၢ်လၢယအဲၣ်ဒိးတဲမး. မ့ၢ်တၢ်ဂ့ၢ်လီၤ. ဒီးပှၤလၢဂၤမၤဒီးသံကွၢ်တၢ်အိၣ်မုာ်မုာ်, သံကွၢ်တၢ်အိၣ်တဂၤယဲ ယအဲၣ်ဒိးသံကွၢ်တထံၣ် နာ်က့တချုးယသံကွၢ်န့ၣ် ပအဲၣ်ဒိးတဲလၢ ပဝဲတၢ်မၤလၤကပီၤပှဲၤဒီး 75 ဝီလံ, 75 ဝီလံလီၤ 76 ကဟဲဆူညါန့ၣ် အဝဲန့ၣ် ပကဘၣ်ခါထီၣ်ပခီၣ်ကျဲလၢကဘၣ်အိၣ်ဝဲတခါခါ အဃိန့ၣ်ဒီးတၢ်လၢပအဲၣ်ဒိးတဲဆိန့ၣ် လၢပကွၢ်လၢဟီၣ်ခိၣ်ဂီၤဘီဘီတဘ့ၣ်အပူၤန့ၣ် အဝဲဒၣ်သံသးကီၢ်သူလ့ၤလီၤ. ပမ့ၢ်ကွၢ်န့ၣ်ဖျါဆံးဆံးလီၤ. ဒီးဘၣ်ဆၣ်သနာ်က့န့ၣ် ဒ်ထံကီၢ်တဘ့ၣ်တဘ့ၣ်အသိးန့ၣ် ပအိၣ်လၢထံဆံးဆံးထွဲန့ၣ် တၢ်ဘၣ်ထွဲအိၣ်လီၤ. နအိၣ်တဂၤနအိၣ်တသ့ဘၣ်ဒီးအမ့ၢ် ဒ်လဲၣ်ဂ့ၤဒ်လဲၣ်န့ၣ် federal ပူၤန့ၣ် ဝဲပအိၣ်ဘၣ်လံတဘျုးနံၣ်လံနီၤ. လၢအပူၤကွံာ်န့ၣ် ပှၤပၢဝဲလၢကီၢ်ပယီၤ federal ခဲအံၤန့ၣ် ပှၤအါဂၤကိတိာ်ထီၣ်ဝဲဒၣ်လၢ independent လၢကီၢ်သူလ့ၤ ဆံးဆံးဖိဒ်သိးတၢ်ဘီဘီဖိဟီၣ်ခိၣ်ဂီၤတဘ့ၣ်န့ၣ်အသိးန့ၣ်ဒီး အဝဲဒၣ်န့ၣ် မ့ၢ်လၢပခိၣ်ပနၢ်လၢတၢ်မဲာ်ညါသ့ၣ်တဖၣ်န့ၣ် ပထံၣ်လၢပှၤဂဲၤလိာ်လၢ ထံသဘျ့ကီၢ်သဘျ့သၢဂၤကွံာ်လီၤ. ဒီးအတၢ်ကတိၤအိးထီၣ်ကျၢၤလီၤန့ၣ် independent လီၤ. အဃိန့ၣ် အဝဲသ့ၣ်ဘၣ်ကတိၤတၢ်လၢပမဲာ်ညါခဲဒီး ပအဲၣ်ဒိးသ့ၣ်ညါတခါအံၤ မ့ၢ်ထံကီၢ်အိၣ်ဘၣ်ဒိတဲာ်လီၤတံၢ်လီၤဆဲးလၢသုဘၣ်ဒိတဲာ်တဘ့ၣ်ဘ့ၣ်သ့ဒံးဧါ လၢအနံၤဘၣ်ဝဲဒၣ်ထံကီၢ်သဘျ့လီၤတံၢ်လီၤဆဲးလီၤ လၢတၢ်ဘီဘီတဘ့ၣ်အတပူၤအပူၤ ခဲအံၤန့ၣ် ဒီးကျဲအိၣ်ဝဲတသွါတသွါလၢပကတုၤဝဲဒၣ်လၢတၢ်ဘီဘီတဘ့ၣ်အပူၤလီၤတံၢ်လီၤဆဲးအိၣ်တခါခါဒၣ် မ့ၢ်အိၣ်ဘၣ်ပူၤန့ၣ် ကဲတၢ်န့ၣ် ပကဘၣ်မၤတၢ်မနုၤလဲၣ် အဒိထံဖိကီၢ်ဖိနီၣ်ဂံၢ်ဧါ ခံပကဘၣ်မၤတၢ်သၢန့ၣ် ပကတိၤသကိးဖဲတၢ်ဘီဘီတဘ့ၣ်အတပူၤအပူၤ ကသ့ဝဲဒ်သိးပကနုာ်လီၤဘၣ်လၢဘီၣ်တခါအံၤအပူၤ ဒ်သိးပှၤကပာ်ပနီၣ်ဘၣ်ကသ့ဘၣ်န့ၣ် ကျဲဝဲတသွါတသွါန့ၣ် အိၣ်ကဲသွါလဲၣ် တဲဘၣ်ပှၤဖဲန့ၣ်တကဲးဖိ ဘျီဒီး အဝဲဒၣ်န့ၣ် ပကအိၣ်သကိးလၢ ကီၢ်သူလ့ၤ independent ဘၣ်ဃးဒီးမ့မ့ၢ်လၢတၢ်ဖံးသကိးမၤသကိးထံဂုၤကီၢ်ဂၤသ့ၣ်တဖၣ်န့ၣ် ကဟဲက့ၤလၢလီၢ်ခံတဘျီ အဃိန့ၣ်ခဲအံၤန့ၣ် တၢ်လၢပအဲၣ်ဒိးသ့ၣ်ညါအဆံးဆံးဖိကတၢၢ်န့ၣ် ထံကီၢ်လၢအမၤန့ၢ်ဝဲဒၣ်တၢ်သဘျ့ လီၤတံၢ်လီၤဆဲး ဒ်သိးတၢ်ဘီဘီဖိအတကွီၢ်ပနီၣ် ထံကီၢ်အိၣ်ဘၣ်တဘ့ၣ်ဘ့ၣ်လၢအဒိန့ၣ် လၢသုမၤလိဘၣ်ပူၤ သုသ့ၣ်ညါဘၣ်ပူၤ ခံခါတခါန့ၣ် လၢအလဲၤဝဲန့ၣ် ဃီသွါပှဲၤသွါလဲၣ် တၢတသွါခံသွါတၢ်မနုၤလဲၣ် အဝဲန့ၣ် ပအဲၣ်ဒိးလၢဒုးထံၣ်က့ၤကမျၢၢ်လၢအဲၣ်ဒိးထံၣ်လၢ independent ကျဲန့ၣ် တၢ်ဝဲကၠိကၠိဖိလီၤ. ပမ့ၢ်တဲလၢလဲၤလဲၤထီထီန့ၣ် အဝဲဘံဘူဘၣ်ကမျၢၢ်တၢ်ဆိကမိၣ်ခဲန့ၣ် ခဲန့ၣ်န့ၣ် အဝဲပလိၣ်ဘၣ်ဒၣ်ကျဲလၢ ကီၢ်လၢအမၤန့ၢ်တၢ်ဒိတၢ်တဲာ်န့ၣ် အိၣ်ဝဲအံၤလီၤ ပထံၣ်ဘၣ်ပူၤလံတၢ် ခံန့ၣ်တၢ်ခံသၢဝဲန့ၣ် အဝဲဒၣ်ဖဲန့ၣ်တပတီၢ် အဝဲန့ၣ်ပအဲၣ်ဒိးသ့ၣ်ညါဝဲတၢ်ကၠိကၠိဖိတပတီၢ်န့ၣ် ပဘၣ်မၤအီၤကလဲၣ်န့ၣ်တထံၣ် မ့ၢ်ဝံၤမးလၢလီၢ်ခံန့ၣ်န့ၣ် နမၤသကိးတၢ်ဒီးပှၤဂၤန့ၣ် ကဟဲတပတီၢ်လီၤ. လၢခဲန့ၣ် ပအဲၣ်ဒိးတဲလၢပတဲအပကသုးထီၣ်ဒၢးတဖျၢၣ်ပတီၢ်လီၤန့ၣ် ပဘၣ်မၤကျဲဒ်လဲၣ်န့ၣ် ယအဲၣ်ဒိးသ့ၣ်ညါယၤအိၣ်ဧါ မ့ၢ်တအိၣ်ဝံၤလီၤ မ့ၢ်အိၣ်လၢတဲပျးဝဲတကဲး မ့ၢ်ဝဲန့ၣ် ကဲကဲလိာ်န့ၣ်စံးဆၢ မ့ၢ်ဘၣ်ဃးလၢထံသဘျ့ကီၢ်သဘျ့ မုၢ်ဂီၤပတဲ တၢ်ဒိတဲာ်တဖၣ်မ့ၢ်ဂ့ၤ တၢ်ဂဲၤလီၤတဖၣ်မ့ၢ်ဂ့ၤန့ၣ် ပအဲၣ်ဒိးလီၤ. မုၢ်ဂီၤပတဲလၢဘၣ်ဃးလၢ ထံသဘျ့ကီၢ်သဘျ့ ဒီးမုၢ်ဂီၤပတဲန့ၣ် ဘၣ်ဃးလၢ ကီၢ်စၢဖှိၣ် လၢပကလဲၤဝဲဘၣ်ဃးဒီး democracy ပှၤအါဂၤတၢ်ဘၣ်သးအဖီခိၣ်ဒီးပဘၣ်သးလီၤ. နာ်က့ဒီးတၢ်တၢတပတီၢ်န့ၣ် ဘူးကတၢၢ်ဖိလၢကီၢ်အမဲရကၤအံၤန့ၣ် မၤလၤကပီၤဝဲဒၣ် independent တ့ ကန့ၣ်ဘၣ်မၤလၤကပီၤဆိဝဲဒၣ်မုၢ်ကဘၣ်န့ၢ်ဆိဝဲဒၣ်တၢ်စံၣ်ညီၣ်ပၢလီၤသး ဝံၤမးဒီးအဝဲသ့ၣ်ခးထီၣ်ကဒါက့ၤခီဆူ federal democracy ဒ် ဖီၣ်လီၤကဒါဒီးစုမုၢ်ပတဲဒီး ကီၢ်အဂၤသ့ၣ်တဖၣ်န့ၣ် ကီၢ်ပယီၤနာ်က့န့ၣ် တချုးလၢမၤလၤကပီၤ ပြည်ထောင်စု န့ၢ်ဘၣ်န့ၣ် လွတ်လပ်ရေး န့ၣ်အိၣ် ယ ခီမ့ၢ်အဝဲန့ၢ်ဘၣ်ဝဲတၢ်သဘျ့ဝံၤမးဒီး မ့ၢ်တဲန့ၣ် အဝဲဆီထီၣ်ဝဲ ဘၣ်ဆၣ်အဝဲဆီထီၣ်ဝဲကီၢ်စၢဖှိၣ်မ့ၢ်တၢ်သဘျ့လၢအဝဲန့ၢ်ဝဲဒီး တဲဝဲလၢကဟ့ၣ်ဝဲလၢကီၢ်စၢဖှိၣ်ဂၤန့ၣ် ကီၢ်စၢဖှိၣ်အယီၤဘျၣ်လီၤ. တၢ်ဖီၣ်ပျံၤဒီးတၢ်စံၣ်ကၠိကဟံးမီၤဂၤန့ၣ် အိၣ်ဒၣ်လၢအဝဲသ့ၣ်ခဲလၢာ် ကီၢ်စဲၣ်လၢဂၤ မ့ၢ်တဲန့ၣ် ကီၢ်ဂၤသ့ၣ်တဖၣ် ကတိၤထံရူၢ်ကီၢ်သဲးလ့ၤတက့ၢ် ဒုကတိၤဝဲတက့ၢ်. ကပ့ၤတၢ်ကမၤတၢ်ဖဲလဲၣ်ဖဲလဲၣ်န့ၣ် ကတသ့ဘၣ် ကဘၣ်အိၣ်ဒၣ်လၢအဝဲဒၣ်အတၢ် umbrella ခီပညီန့ၣ် အတၢ် control ဖီလာ်ခဲလၢာ်ခဲဆ့လီၤ. မ့ၢ်တဲန့ၣ် ကီၢ်သူလၢ ကီၢ်အမဲရကၤခီမ့ၢ်တဲန့ၣ် မၤလၤကပီၤဝဲစ့ၢ်ကီးလၢမ့ၢ်ဝဲဒၣ် ထံသဘျ့ကီၢ်သဘျ့ independent အဒ့ဝံၤမးဒီးခါထီၣ်ခီၣ်အသိးန့ၣ် ပဝဲနာ်က့မ့ၢ်တဲန့ၣ်န့ၣ် ပကဘၣ်ဟံးဆိဘၣ်ယီၤမ့ၢ်တဲဒီး ဘၣ်ဃးလၢပထံသဘျ့ကီၢ်သဘျ့တုၤလၢအဝံၤမး ဒီးပကစၢဖှိၣ်က့ၤပသးမ့ၢ်တဲဒီး ကလုာ်ဒူၣ်ဂၤသ့ၣ်တဖၣ်တၢ်ဂ့ၢ်ကီတအိၣ်ဘၣ်. ပအိၣ်ဒီးပကဒိၣ်ဒၣ်ဝဲ, ပအိၣ်ဒီးပစိကမီၤဒၣ်ဝဲ, ပအိၣ်ဒီးပသုးမုၢ်ဒိၣ်ဒၣ်ဝဲ, ပအိၣ်ဒီးပဟီၣ်ကဝီၤဒၣ်ဝဲဒၣ်, ပတၢ်ခွဲးတၢ်ယာ်လၢလၢပှဲၤပှဲၤအဃိဒီး ပခါထီၣ်ခီၣ်ဆူ ခီပညီန့ၣ် democracy, federal democracy တၢ်ဂ့ၢ်ကီတအိၣ်ဘၣ်. ဒီးမ့ၢ်ပတဲန့ၣ် ပကခါထီၣ်ခီၣ်ဒံးဒီးကထီၣ်ဘးမ့ၢ်ပတဲလၢ ပကစံၣ်ညီၣ်ပၢလီၤပသးမ့ၢ်ပတဲန့ၣ် ပကွၢ်ကဒါက့ၤမ့ၢ်ပတဲန့ၣ် ဒ်မ့ၢ်လီၤဖးဒိၣ်တဲဝဲဒီး ပလိၣ်ဘၣ်တၢ်ဃူတၢ်ဖိးလီၤ, ပလိၣ်ဘၣ်တၢ်သ့ၣ်ညါနၢ်ပၢၢ်လီၤ, ပလိၣ်ဘၣ်တၢ်လဲၤခီဖျိလီၤ, ပလိၣ်ဘၣ်ကူၣ်ဘၣ်ကူၣ်သ့လီၤ. အဃိဒီးတၢ်လိၣ်သ့ၣ်တဖၣ်န့ၣ် ပစးထီၣ်ခါထီၣ်ခီၣ်ကတုၤန့ၣ် လိၣ်စံးတၢ်လဲၣ်. ကဲထံကီၢ်နီတယၢ်အိၣ်လံ, ထံကီၢ် ကီၢ်သူလ့ၤအ map အိၣ်လံ, အ territory အိၣ်လံ, အ division တၢ်ပာ်ပနီၣ်မ့ၢ်ပတဲန့ၣ် အိၣ်လံ. ဒ်န့ၣ်အသိး ပပှၤကလုာ်အရူၢ်တဲလုၢ်လၢ်ထူသနူအိၣ်ခဲလၢာ်ခဲဆ့လံ. တမံၤဒီးမ့ၢ်ပိာ်ချၢန့ၣ် ပကဘၣ်စးထီၣ်ခါထီၣ်ခီၣ် ပပှၤကလုာ် ပကဘၣ်ပာ်ပနီၣ်သးဒ်ပမ့ၢ်ကညီဖိ, ပမ့ၢ်ကီၢ်သူလ့ၤအထံဖိကီၢ်ဖိ, ဒီးယကီၢ်မ့ၢ်ကီၢ်သူလ့ၤ အဝဲန့ၣ် ပကဘၣ်မၤတုၤလၢ ကဘၣ်အိၣ်ဖျါထီၣ်ခံ ဘၣ်ဃးဒီးပသုးမုၢ်ဒိၣ်နာ်က့န့ၣ် မ့ၢ်ပတဲန့ၣ် အဂံၢ်အဘါန့ၣ် ကဘၣ်ထီၣ်ဘးက့ၤ. အဃိဒီးဒ်သိးပဂံၢ်ဘါမ့ၢ်န့ၣ် တၢ်တယံာ်တၢ်တယၢ် တၢ်လီၤမုၢ်လီၤဖးန့ၣ် ကလီၤမုၢ်လီၤဖးန့ၣ် တဘၣ်နီတမံၤဘၣ်. ဘၣ်ဆၣ်ဒီးမ့ၢ်န့ၣ် ပတၢ်လဲၤကျဲဝဲအံၤန့ၣ် မ့ၢ်ရှဲမ့ၢ်ပျီမ့ၢ်ဘၣ် စဲဃဲၤလၢထံဖိကီၢ်ဖိအသးမ့ၢ် တၢ်တဖၣ်န့ၣ်န့ၣ် မ့ၢ်တဟးက့ၤပှၤပတဲတသ့, တဟးက့ၤဒၣ်လၢပှၢ်န့ၣ် အဝဲန့ၣ် ပသမၢတသ့ဘၣ်. ကဘၣ်ဟးက့ၤဝဲန့ၣ်န့ၣ် ပထံၣ်ကၠိဘၣ်ယတၢ်ဂ့ၢ် အဃိဒီးထဲတမံၤမ့ၢ်ပတဲန့ၣ် ပသုးမုၢ်ဒိၣ်ခဲန့ၣ် ဒ်သိးကအိၣ်ဖျါထီၣ်ဝဲမ့ၢ်န့ၣ် ယတၢ်သံကွၢ်မ့ၢ်လၢလီယိၤဖးဒိၣ်န့ၣ် ပကရၢကရိလိာ်သးလၢပကဆီၣ်ထွဲ ပကမၤစၢၤက့ၤပထံပကီၢ်, ဒီးဒ်န့ၣ်မ့ၢ်အဝဲသံကွၢ်ဝဲနီၢ်ဆိဒံး အိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒီး ခီမ့ၢ်ပှၤဟ့ၣ်ကၠိဟ့ၣ်ကမီၤ ပှၤဟ့ၣ်ဒီးလီၢ်ဟ့ၣ်ဒီးလၢ် တၢ်တဖၣ်န့ၣ်မ့ၢ်မၤကမၣ်စ့ၢ်ကီးတၢ်သိၣ်တၢ်သီဧါ, တမၤကမၣ်တၢ်နီတမံၤဘၣ်. ဘၣ်မနုၤဒ်သိးပကသ့မၤတၢ်ဒီး ပကဆၢထၢၣ်ပကပာ်ဖျါစ့ၢ်ကီး ပမ့ၢ်ဝဲဒၣ်ပှၤအနီၣ်ဂံၢ်ကအိၣ်ဖျါစ့ၢ်ကီးလၢပသုးမုၢ်ဒိၣ် လၢဟီၣ်ခိၣ်ဒီဘ့ၣ်ညါအမဲာ်ညါ, နကွၢ်က့ၤ အံၣ်စရ့လးမ့ၢ်ကီၢ်ဂၤမ့ၢ်အခိၣ်နၢ်အိၣ်လၢထံဂုၤကီၢ်ဂၤဒီဒူၣ်ညါက့ၤ, ဘၣ်ဆၣ်ဒီးမုၢ်တနံၤတုၤမ့ၢ်လၢ အဝဲသ့ၣ်လိၣ်ဘၣ်က့ၤဝဲတဘျီဃီန့ၣ် ဃ့ပှၤတကလီၢ်ဟဲက့ၤသၢကလီၢ်, ထံၣ်ဧါ, အဃိန့ၣ် ပဝဲန့ၣ် တၢ်ဂံၢ်ဆူၣ်ဘါဆူၣ်တဖၣ်န့ၣ် okay ဝဲန့ၣ်ခဲန့ၣ် ပဂဲၤလိာ်မုၢ်ပတဲလၢ ပသုးမုၢ်ဒိၣ်စ့ၢ်ကီးန့ၣ် တၢ်လၢကီၢ်ချၢန့ၣ်မၤမနုၤသ့လဲၣ်, တၢ်န့ၣ် ပကဘၣ်ဆီၣ်ထွဲမၤစၢၤလၢတၢ်ဂံၢ်တၢ်ဘါ လၢကျိၣ်လၢစ့ တၢ်ဟ့ၣ်ကူၣ်ဟ့ၣ်ဖးလၢပမၤသ့, ခံ ဒ်သိးပနီၣ်ဂံၢ်နီၣ်ဒွးအိၣ်ဖျါထီၣ်လၢကီၢ်သူလ့ၤအနီၣ်ဂံၢ်န့ၣ် အိၣ်ဝဲပှဲၤကလးပှဲၤကလီၢ်တဖၣ်န့ၣ်န့ၣ် မ့ၢ်ပတဲန့ၣ် အဝဲမ့ၢ်တၢ်လၢပဂဲၤဆၢထၢၣ်ဒီး ပာ်ဖျါထီၣ်ပတၢ်ဂံၢ်ဆူၣ်ဘါဆူၣ်, ဒီးသၢ ခဲန့ၣ် ပဂုာ်ကျဲးစၢးထၢဖှိၣ်က့ၤမ့ၢ်ပပှၤကူၣ်ဘၣ်ကူၣ်သ့ လၢလဲၤခီဖျိတ့ၢ်တၢ် မ့ၢ်တဲတ့ၢ်မးလၢထံဂုၤကီၢ်သဲး ပတီၢ်မ့ၢ်ဂ့ၤလၢဒုးယၤ ပတီၢ်မ့ၢ်ဂ့ၤတၢ်သ့တၢ်ဘၣ်တဖၣ်န့ၣ်ခဲန့ၣ် ပစးထီၣ်ထၢဖှိၣ်က့ၤ ပအိၣ်ဒီးပကီၢ်သူလ့ၤ ပဒိၣ်လၢမ့ၢ်ပတဲအဝဲၤကျိၤ 16 ဘိအံၤ နသးဖဲလဲၣ်ခါလဲၣ် နကဝဲဒိၣ်တဖၣ် ပကထုးက့ၤ ပပှၤကူၣ်ဘၣ်ကူၣ်သ့ သူၣ်ဘီၣ်သးစၢ်သ့ၣ်တဖၣ် လၢအလဲၤခီဖျိတ့ၢ်တၢ်အိၣ်မူတဖၣ်န့ၣ် အဝဲန့ၣ်တပတီၢ် ခံတီၢ်တပတီၢ် အခဲန့ၣ် ပဖိပလံၤတဖၣ်ဟဲဒီး ဖျိထီၣ်ကၠိ ဖျိထီၣ်ကီၢ် ဒိးန့ၢ်တၢ်ဒိၣ်စိတၢ်ဖျိးစိဒီဒူၣ်လံ, ဖျိထီၣ်ပတဲတ့ၢ်မးလၢ bachelor ထီၣ်လၢ master ထီၣ်လၢ doctor လံ, တၢ်တဖၣ်န့ၣ် အကျိၤအကျဲကအိၣ်ဒီဒူၣ်ညါလီၤ. အဝဲန့ၣ်မ့ၢ် ပပှၤကူၣ်ဘၣ်ကူၣ်သ့ပှၤလၢခံတစိၤန့ၣ် အိၣ်ကတီၤသးလၢကထိၣ်ဖံးဘၣ်ခိၣ်မ့ၢ်ပတဲန့ၣ်ဒီး ဟီၣ်ခိၣ်ဒီဖျၢၣ်န့ၣ်သ့လံ. ဒီးန့ၣ်ဒီး ခံတဒူၣ်ဘၣ်ဃးလၢသံၣ်လၢသုး တၢ်သ့တၢ်ဘၣ် ပဖိပလံၤနုာ်လီၤကဲသုးဒီဒူၣ်လံ, ကီၢ်ကိးဘ့ၣ်ဒဲးလၢနုာ်လီၤဝဲ ထီၣ်ဘးလၢထံ ထီၣ်ဘးလၢခိ ထီၣ်ဘးလၢကလံၤ နီၢ်ကဘီယူၤဒီဒူၣ်လံ. အဃိအဝဲန့ၣ်မ့ၢ်ပတၢ်ဂံၢ်ဆူၣ်ဘါဆူၣ် ပခါထီၣ်ပခီၣ်ဒ်သိးဒီး ကကဲထီၣ်ဝဲဒၣ်ထံသဘျ့ကီၢ်သဘျ့ independent လၢပစံၣ်ညီၣ်ပၢလီၤသးကသ့ဝဲန့ၣ် အပတီၢ်ဝဲန့ၣ် ပမၤဟီၣ်မူပတဲန့ၣ် မ့ၢ်ထီၣ်ဘးလံ မ့ၢ်တုၤထီၣ်ထီၣ်ဘး မုၢ်တနံၤဝဲန့ၣ် ပန့ၢ်ပထံကီၢ်သဘျ့လီၤ. ကဲစၢ်န့ၣ်လၢအဝဲအတၢ်သံကွၢ်ပှၤအိၣ်န့ၣ်ဒီးတဲဒၣ်တက့ၢ် နကမၤန့ၢ်ထံကီၢ်ကျဲဒ်လဲၣ်, ခွါကွၢ်ဝဲဒၣ်ဝဲတဲပျး တၢ်ဘီဘီဝဲနီၤ, ပကတဲအီၤယိယိဖိလီၤ, ပတတဲလၢတၢ်ဂၤနီတမံၤလၢၤဘၣ်. တၢ်ဘီဘီအလဲၤအထီန့ၣ် ပသ့ၣ်ညါလံ, ကဲအတၢ်, မ့ၢ်ယၤ, အလဲၤအထီတဲတဲ 150 ခီယီၤ, ပဟ့ၣ်အဒိလီၤ. ပှၤကညီအိၣ်ပှဲၤဂၤလံလဲၣ်, ကဲအဂၤတကလီၢ်, အံၤမၤန့ၢ်ဒီးပတၢ်အိၣ်လံ, တၢ်ဂီၤဒ်ဖျါလံ, နာ်က့ဒီးအလဲၤအထီန့ၣ် ပတဘၣ်န့ၢ်ဒံးဘၣ်. ပတၢ်ဘီဘီဘၣ်အပူၤန့ၣ်န့ၣ် ပှၤအိၣ်ဆံးလဲၣ် ပတန့ၢ်ဒံးဘၣ်, ပှၤနီၣ်ဂံၢ်ဆံးလဲၣ် ပတန့ၢ်ဒံးဘၣ်, အမံၤဒ်လီၤတံၢ်လံ ကီၢ်သူလ့ၤဒ်လဲၤပျၢ်လီၤဝဲ တူၢ်လိာ်ကိးဂၤဒဲးဖးလံ. ကဲ, ဒီးပသုးမုၢ်သံၣ်ဘိဒီးပှၤအိၣ်တဘျုးဖု, ပတမၤန့ၢ်သုးနီၣ်ဂံၢ်လီၤတံၢ်လီၤဆဲးဘၣ်, အဒိန့ၣ်န့ၣ်, မ့ၢ်ဧါ. တၢ်လၢ ထံကီၢ်သုးဒ်ယတထံၣ်ကျါဘၣ် နကဲတမ့ၢ်ဆီၣ်လၢ Google ထံကီၢ်အါတက့ၢ် ပှၤတဲဝဲလဲၣ်ထီၣ်အိၣ်ဆံးလဲၣ် population ဆံးလဲၣ် နီၣ်ဂံၢ်တၢလီၤ, ဒီးထံကီၢ်တၢ်ပနီၣ်န့ၣ် မၤသးဒ်လဲၣ်, အဝဲ national anthem န့ၣ် အထံကီၢ်တၢ်သးဝံၣ်န့ၣ်ဒ်လဲၣ်, ဒီးအနီၣ်တယၢ်န့ၣ်ဒ်လဲၣ်. မ့ၢ်တၢ်တခါန့ၣ် ပတၢ်ဖျါလံ, အိၣ်လံတၢ်တဘ့ၣ်န့ၣ်လၢာ်ကၠီလံ. ကဲ, နာ်က့လၢပလဲၤဆူညါကသ့အဂီၢ် ပှၤတၢ်တဘ့ၣ်ကသ့ၣ်ညါအဂီၢ်န့ၣ်န့ၣ် ဒ်သိးပတဲတ့ၢ်လံမုၢ်ကၢၢ်လံ, ပှၤဂၤသ့ၣ်ညါဝဲ, တၢ်န့ၣ်ဒီးခဲအံၤန့ၣ် ပပဒိၣ်ဒိၣ်ဘၣ်, ဘၣ်မနုၤပလီယဲၢ်တဲလံဝဲလံ, ဒ်သိးပဖုသံကွၢ်န့ၣ် ပှၤလၢအအိၣ်လၢနဟ့ၣ်ကၠိဟ့ၣ်ကမီၤတၢ်န့ၣ်ဒီး မၤကမၣ်တၢ်, တကမၣ် တကမၣ်စံးတၢ်န့ၣ်ဒီး ပှၤကညီတမ့ၢ်ပဒိၣ်ဒီးနီတမံၤ, အီၣ်တီၢ်မ့ၢ်တ့ၢ်နာ်က့ ပှၤမၤ illegal people ဘၣ် လၢဟီၣ်ခိၣ်အံၤန့ၣ်, illegal တကကိ illegal န့ၣ်ဒီး မၤကမၣ်လိာ်သးသ့နီတမံၤလၢၤဘၣ်. နာ်က့ဒီးမ့မ့ၢ်ပှၤလၢအကဲထံကီၢ် ပတဲပှၤကညီဖိလၢအိၣ်လၢကီၢ်သူလ့ၤ မ့ၢ်ကဲဝဲဒၣ်ပှၤ illegal န့ၣ်ဒီး အမ့ၢ်ဟ့ၣ်စိဟ့ၣ်ကမီၤပှၤဖဲတဂၤဂၤ မ့ၢ်တလဲၤဝဲဒၣ်လၢ justice ခီဘၣ်ကိးဂၤန့ၣ် အကီတၢ် အ agent လၢတၢ်မၤလီၢ်ခိၣ်သ့ၣ်တဖၣ်ဒီး အကဲ illegal မး. နာ်က့ကဲပှၤကညီဖိ KNU အကဟ့ၣ်စိဟ့ၣ်ကမီၤဒၣ်လဲာ် အီၣ်တီၢ်မ့ၢ်တ့ၢ်န့ၣ် illegal ဒီးပှဲၤလီၤ. အဃိန့ၣ် တၢ်လိၣ် တၢ်ဘၣ်ယိၣ်ဘၣ်ခီဘီ တၢ်ကိၢ်တၢ်ဂီၤတအိၣ်နီတမံၤဘၣ်. ဘၣ်မနုၤလဲၣ် ထံကီၢ်ဝဲအံၤအပဒိၣ်တအိၣ်ဘၣ်, လီၤတံၢ်လီၤဆဲးဒံးဘၣ်. ပ KTLA လၢအိၣ်ဖဲအံၤလၢအဲၣ်ဒိးကဲထီၣ်ပဒိၣ်နာ်က့ အတလီၤတံၢ်လီၤမံဒံးဘၣ်. အကစၢ်ဒုးပာ်ဂၢၢ်ပာ်ကျၢၤသးဒီးပသူၣ်ဆူၣ်သးဂဲၤလံ, နာ်က့ဒီးမၤဝဲတန့ၢ်ဘၣ်. ကဲတၢ်ဘီဘီတဘ့ၣ်အံၤ, ခဲအံၤဒီးခီဖျိပအိၣ်အပတီၢ်ဖဲလဲၣ်ဒ်သုသ့ၣ်ညါလီၤ. ကီၢ်န့ၣ်ဖျါလံ, အလဲၢ်အထီန့ၣ်တဖျါဒံးဘၣ်, မ့ၢ်ကနကီၢ်ဘ့ၣ်အလဲၢ်ထံလီၤလီၤ, အတိၢ်တဘၣ်ဒံးဘၣ်. ထံဖိကီၢ်ဖိတဖျါဒံးဘၣ်, နီၣ်တယၢ်ဒ်ဖျါလံ, ဝံၤဒီးထံကီၢ်တၢ်သးဝံၣ်န့ၣ်ဖျါလံ. အဝဲဒၣ်တၢ်လၢပဘၣ်မၤဝံၤက့ၤလၢအဆိအချ့ဒ်သိးလၢ ပှၤကသ့ၣ်ညါပှၤန့ၣ်ဒီးအိၣ်တ့ၢ်ဒံးဝဲဒၣ်ပထံဖိကီၢ်ဖိနီၣ်ဂံၢ် လၢပကဘၣ်မၤဖျါထီၣ်အဂီၢ်. မ့ၢ်အလဲၢ်အထီဒ်ချ့လီၤ, နဘံၣ်လီၤနမဲာ်ဒီး နသ့ၣ်ညါလီၤ, အလဲၤတုၤဖဲန့ၣ်ဖဲန့ၣ်လီၤ, နမၤလၢတလါဃီန့ၣ်လီၤ. ထံဖိကီၢ်ဖိနီၣ်ဂံၢ်ဒီး နမ့ၢ်သ့ၣ်ညါလၢ လ့ပၤညါတဘၣ်ဃးဒီးနၤဘၣ်, နကထၢပှၤမံၤပှၤသၣ် နဘၣ်ထၢဖဲတၢ်ဘီဘီဘ့ၣ်အပူၤလီၤ. ပှၤလၢအတူၢ်လိာ်တတူၢ်လိာ်ဒီး ဟီၣ်ခိၣ်တကဝီၤတကဝီၤန့ၣ်ဒီး နတယာ်ဘၣ်လီၤ. ယသဝီန့ၣ်ပှၤအိၣ်ပှဲၤဂၤလဲၣ်န့ၣ်ဒီး automatic လၢယခိၣ်နၢၤန့ၣ်အိၣ်လီၤ, ပဆှၢထီၣ်ဘၣ်ဘျီဃီလီၤ, တၢ်ဂ့ၢ်ကီတအိၣ်ဘၣ်. ရှဲလီၤဝဲန့ၣ် ကီၢ်သူလ့ၤဝံၤလံ. ကဲ, လၢခံကတၢၢ်တခါလၢပအဲၣ်ဒိးတဲန့ၣ်ဒီး ဒ်သိးပတဲမုၢ်န့ၣ် ထံကီၢ်ဘ့ၣ်ခဲအံၤကဲဝဲ illegal လၢ illegal country ဒ်လီၤမးခဲအံၤ, ပှၤတသ့ၣ်ညါ ပှၤတပာ်ပနီၣ်နီတဂၤဘၣ်. နာ်က့ပှၤကညီအိၣ်ဒံးဝဲဒၣ်စှၤဂၤလၢပာ်ပနီၣ်လိာ်သးလံ. ဒီးပနၢ်ဟူ, ပနၢ်ဟူဒီးယထံၣ်တပှၢ်ကတၢၢ်လီၤ, ယထံၣ်ဘၣ်တၢ်ဂီၤလံ. KTLA, KTLA န့ၣ် ဒိတၢ်ဂီၤ, ကျဲးစၢးဒိဝဲဒၣ် လူၤဃုဒိဝဲဒၣ်တၢ်ဂီၤဖဲအံၤ, အဝဲန့ၣ်တၢ်ဂံၢ်ဆူၣ်ဘါဆူၣ်လီၤ, ပတပာ်ဒ့ၣ်ပာ်ကမၣ်ဘၣ်, ဒီးပတူၢ်လိာ်လီၤဘၣ်မနုၤ ပကကဲထံကီၢ်တဘ့ၣ်န့ၣ်, ပနၢ်ဟူဒီးလၢကီၢ်ပူၤလၢပှၤလၢအကသူၣ်ထီၣ်ကီၢ်သူလ့ၤဒီးအိၣ် အလူၤဒိတၢ်ဂီၤယံၤ, ကဲ, မ့ၢ်ဒ်န့ၣ်န့ၣ်ဒီး ပှၤလၢအဲၣ်ဒိးသူၣ်ထီၣ်ထံကီၢ်ခံဂၤအံၤန့ၣ်ဒီး အလူၤဒိတၢ်ဂီၤခံဂၤန့ၣ် မ့မ့ၢ်အတၢ်ဂီၤန့ၣ်ဒ်သိးသိးလိာ်သး, မ့တမ့ၢ်ဟီမ့ၢ်ခိၣ်နၢ်လၢအသးလီထံကီၢ်ဒီးထံဖိကီၢ်ဖိလၢ အသးလီဝဲဒၣ်တၢ်ဘီဘီတဘ့ၣ်အံၤန့ၣ်ဒီး ခိၣ်နၢ်ဖုဂ့ၤခံဖုဂ့ၤန့ၣ်မ့ၢ်အတၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒီး အဝဲန့ၣ်တပာ်ဘၣ်. နာ်က့ဒီးယအဲၣ်ဒိးတဲန့ၣ်ဒီး တၢ်လၢယသ့ၣ်ညါထွဲန့ၣ်ဒီး KTLA လၢပာ်ဖျါထီၣ်အသး ဖျိဖျိဖျါဖျါ ကိးသတြီလီၤလၢ social media ပူၤ ပကဒိတၢ်ဂီၤ ပကမၤ အဝဲန့ၣ်မ့ၢ် အ effect အခီပညီဒီးအစိကမီၤအိၣ်လဲၤတၢ်ကန့ၢ်ထံလၢပတသ့ၣ်ညါဘၣ်. လၢအဝဲတဖုဒုးအိၣ်လၢတၢ်ဖီလာ်န့ၣ် ဒ်သိးကီၢ်တဘ့ၣ်ကဖျါဘၣ်န့ၣ် အလူၤဒိတၢ်ဂီၤဒီးမၤတဖျိတဖျါဘၣ်. အဃိန့ၣ်ဒီး ကီၢ်တဘ့ၣ်အံၤန့ၣ်န့ၣ် ခဲခဲပှၤလၢအိၣ်ဖဲကိးနီၢ်ဂၤဒဲးန့ၣ်န့ၣ် အမ့ၢ်ဟ့ၣ်လီၤတၢ်စိတၢ်ကမီၤမ့ၢ်ကလၢ လၢအမဲရကၤန့ၣ်န့ၣ် တၢ်ကမၣ်တအိၣ်ဘၣ်. ပှၤတဖုန့ၣ် automatic န့ၣ် ကဲဝဲဒၣ်ပှၤတဖုလၢ illegal မၤကမၣ်ဝဲဒၣ်ကီၢ်တဘ့ၣ်န့ၣ်, ပှၤတဖုန့ၣ် ပှၤအိၣ်ဖဲကိးနီၢ်ဂၤဒဲး ကဲပှၤပူထီၣ်လီထီၣ်ဝဲဒၣ်ပှၤတဖုလီၤ. Automatic နီၤ ပကဲ illegal ဒီတဖှဲးဖဲ ပှၤပူထီၣ်လီထီၣ်ဒီး ပှၤဝံပှၤနါပှၤအၢပှၤသီ လၢကီၢ်တဘ့ၣ်အံၤ လၢဟီၣ်ခိၣ်အမဲာ်သးန့ၣ် ဖဲအံၤ ဖဲအံၤ ဖဲအံၤအမဲာ်သးခဲလၢာ်ခဲဆ့ဒီးပှၤ နာ်က့ပှၤတဖုအတဂ့ၤဘၣ်န့ၣ် ပှၤသ့ၣ်ညါလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤထီဒါတသ့ဘၣ်. ပှၤပာ်ဒ့ၣ်ပာ်ကမၣ်တၢ်တဖုအံၤလီၤ. ပှၤတဖုတဒိကနၣ်ပှၤဖဲဘၣ်. ဝဲဒိးတဲယၤန့ၣ်မး နပရှဲလီၤက့ၤယၤဂၤ အခီပညီန့ၣ် ပှၤလၢတဘိတၢ်ဂီၤတဖၣ်န့ၣ် တမ့ၢ်ဒိပယီၤခိၣ်ဂီၤတပယီၤ passport ဘၣ်နီၤ. သ့ၣ်နီၣ်ကဲဘၣ်. မၤတၢ်ကစၢ်တၢ်လီၤ. မၤကစၢ်တၢ်. အကဘၣ်ဒိတၢ်ဘီဘီဘ့ၣ် တဘၣ်လဲၤဒိတၢ်ဂီၤဖဲဘၣ်, တဘၣ်လဲၤဒိတၢ်ဂီၤ, အကဘၣ်ဒိတၢ်ဘီဘီဘ့ၣ်အံၤ, ပှဲၤအံၤလီၤ. ရှဲလီၤ. အဝဲန့ၣ်မ့ၢ်န့ၢ်တၢ်ခါန့ၣ်ဘျီဒီး ဆူညါတပတီၢ်ဒ်လဲၤသ့လီၤ. တၢ်ဘျုး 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 ပှၤန့ၣ်ကန့ၢ်ဘၣ်တထံၣ်ဘၣ်တဲဂၤ, အဃိန့ၣ်ဒီး ပှၤလၢဂၤမ့ၢ်အဲၣ်ဒိးသံကွၢ်အိၣ်ဒံးဧါ, အဝဲဒၣ်တၢ်ဆၢကတီၢ်ဒ်သိးယံာ်ယံာ်တဘၣ်. တၢ်ဘျုးလီၤ. အဝဲန့ၣ် ပအဲၣ်ဒိးသ့ၣ်ညါတၢ်ဆၢဒူဒူတဲာ်တဲာ်ဖျါဖျါ ကဲအံၤအဃိန့ၣ်ဒီး ပတူၢ်ထီၣ်တၢ်သံကွၢ်န့ၣ်လီၤ. ဒီးတၢ်စံးဆၢသ့ၣ်တဖၣ်ဂ့ၤဒိၣ်မး, အဝဲန့ၣ် ပှၤဂီၢ်မုၢ်ကထံၣ်လဲၤန့ၣ် ပဝဲဖံဆံးတဂၤလီၤ. ဘၣ်ဆၣ် 75 နံၣ် 76 နံၣ်ဆူညါန့ၣ် ပှၤကထံၣ်အါထီၣ်ဝဲ ဒ်သိးသရၣ်ၡါနံၤမ့ၢ် အဲၣ်ဒိးဝဲပှၤမဲာ်ချံဖိတစဲးဖိ, တုၤလၢအအိၣ်ဒီးပှၤမဲာ်ချံတဘျီန့ၣ် ဟီၣ်ခိၣ်ဖျၢၣ်ဒီတဖျၢၣ်န့ၣ် ကထံၣ်ဘၣ်ဝဲ ခဲမုၢ်ဆ့ၣ်ခဲဆ့ၣ်န့ၣ် ကထံၣ်ဘၣ်ဝဲ. အဝဲန့ၣ်မ့ၢ်တၢ်လၢအဂ့ၤဒိၣ်မး ပစံးဘျုးသုဒိၣ်မးန့ၣ်လီၤ. တၢ်ဝဲဂ့ၤဒိၣ်မး. မ့ၢ်ပှၤလၢကသံကွၢ်တၢ်အိၣ်ဂၤဒံးဧါ, ပကမၤန့ၣ်နီတဂၤခံဂၤလီၤမးနီၤ, အဃိန့ၣ် တၢ်ဆၢကတီၢ်တထီလၢၤဘၣ် အိၣ်တစဲးဖိလီၤ. ယကသံကွၢ်ယၤမး တၢ်ဘီဘီတဘ့ၣ်န့ၣ် လၢတၢ်ဘီဘီပူၤန့ၣ် အကိးန့ၣ် ဘၣ်ယၤအိၣ်ဒံး ကီၢ်စဲၣ်တဘ့ၣ် လၢတလၢၤကီၢ်စဲၣ်, အဃိသတးန့ၣ်မ့ၢ် အပာ်ဃုာ်လၢတလၢၤကီၢ်စဲၣ်. တဲတမၤဆိဧါ, တလၢၤဒီးမိၢ်န့ၣ်တခါဃီလီၤမ့ၢ်ဧါ. အနီၢ်ကီၢ်တၢ်စံၣ်စိၤတဲစိၤ ပမ့ၢ်ကွၢ်က့ၤလၢအခီၣ်ထံးတၢ်ဒုးတၢ်ယၤ လၢတၢ်ပၢၢ်ဆၢစးလီၤခီၣ်ထံး ပှၤတဂၤတၢ်အိၣ်ဒီးတၢ်အၢၣ်လီၤအီလီၤလၢကမၤဝဲဒၣ် အကသူၣ်ထီၣ်ထံအကီၢ်လၢကီၢ်သူလ့ၤတဘ့ၣ်ဃီလီၤ. ဒီးအဝဲ agreement ဖဲန့ၣ် အိၣ်ဒံးတုၤယနၢ်ဟူလၢ ယသကိးလၢယမၤတၢ်ဒီးမိၢ်ဖိန့ၣ်အိၣ်မး, အပၢၢ်ဆၢက့ၤ ခဲကဲမိၢ်န့ၣ် ဟဲက့ၤကးပၢၢ်ဆၢတၢ်အိၣ်တဒူၣ်, ဒီးအကလဲၤဒ်သိးပှၤကညီအကလဲၤ federal န့ၣ်အိၣ်တဒူၣ်. အဃိန့ၣ်ဒီး ခဲဒၣ်တၢ်ဘၣ်ဂ့ၢ်ဂုာ်န့ၣ် တၢ်လီၢ်ကိးတီၤဒဲးလီၤ. ဘၣ်မနုၤလဲၣ် ကီၢ်ဒီတဘ့ၣ်ညါပူၤဖဲအံၤန့ၣ်န့ၣ် ပှၤလၢအကဂဲၤဆၢထၢၣ်ကီၢ်သဘျ့အိၣ်ဒီး ပှၤလၢအလဲၤအဲၣ်ဒိးမၤသကိးဒီး federal န့ၣ် အိၣ်ကိးဖုဒဲးလီၤ. နာ်သက့န့ၣ်ဒီး ပှၤတဖုလၢအဂဲၤဆၢထၢၣ်တဲမုၢ်ကလၢ အအိၣ်လၢ ကလိၣ်ဘၣ်ယၤဖဲအံၤ ကလိၣ်လီၤတၢ်ဟဲလီၤဘ့ၣ်လီၤ. အဃိဒီးပှၤတဖုန့ၣ်န့ၣ် အဝဲတၢ်အၢၣ်လီၤအိၣ်လီၤတံၢ်လီၤဆဲးလၢ ကမၤသကိးဒီးကီၢ်သူလ့ၤန့ၣ်လီၤ. ဒီးအလံာ်အလဲၢ်အိၣ်. အဃိဒီးပ lawyer န့ၣ် တဲဝဲမုၢ်ကၢၢ်ဒ်အံၤလဲၣ်န့ၣ်ဒီး lawyer တဲဝဲဒ်အံၤ, ပဝဲပှၤကညီပကီၢ်စဲၣ်ဖဲန့ၣ် ပှၤအိၣ်ဝဲဒၣ် 12 ကလုာ် ပတဲအဒိဟ့ၣ်အဒိ, နာ်က့ဒီးပှၤသၢကလုာ်လွံၢ်ကလုာ်ဖီၣ်လိာ်စုမ့ၢ်န့ၢ်ဆိန့ၣ်န့ၣ် အဝဲဟ့ၣ်ဝဲတၢ်တဲဝဲမုၢ်ကၢၢ်, အဒိကရံၣ်နံၣ်, မိၢ်, ပှၤကညီ တဲအဒိဖဲအိၣ်ဘူးဖဲအံၤဘၣ်န့ၣ်န့ၣ် ဖီၣ်လိာ်စုမ့ၢ်န့ၢ် မ့ၢ်ဂဲၤဆၢထၢၣ်တပူၤဃီန့ၣ်န့ၣ် အဝဲမ့ၢ်စ့ၢ်ကီးကျဲတဘိလၢ ပှၤခဲလၢာ်ခဲဆ့လၢတလဲၤတၢ်ကဲက့ၤ, ဒီးပှၤသၢဖုလွံၢ်ဖုဖီၣ်လိာ်စုမ့ၢ်န့ၢ်ဒုးအိၣ်ထီၣ်က့ၤ တၢ်အၢၣ်လီၤအီလီၤအခါဒီးအဒိန့ၣ်ဒီး ကရံၣ်နံၣ် အဲၣ်ဒိးကဲထီၣ်ကီၢ်သူလ့ၤ, ပက့ၤဂီၤယဲၢ်နံၣ်န့ၣ် ထုးဖးသးသ့လီၤ, အနံၣ် 10 နံၣ်ထုးဖးသးသ့, မိၢ်နမၤသကိးတၢ်ဒီး လၢပကပာ်ဖျါလီၤကီၢ်သူလ့ၤတဘ့ၣ်ဟီၣ်ခိၣ်ကထံၣ်ဝဲအဂီၢ်န့ၣ် ကဲမိၢ် မၤတၢ်အၢၣ်လီၤဒီးပှၤ အနံၣ် 10 လၢနကကဲဝဲကီၢ်သူလ့ၤအထံဖိကီၢ်ဖိအသုးခဲလၢာ်လီၤ. ဒီးလၢပကပာ်ဖျါထီၣ်ဝဲန့ၣ်န့ၣ် အဝဲမ့ၢ်တူၢ်လိာ်ဝဲန့ၣ် အနံၣ် 10 လီၤန့ၣ် နထုးဖးသးသ့န့ၣ် အဲၣ်ဒိးအိၣ်ဒ် independent, နာ်က့ဒီး နဟ့ၣ်အီၤတၢ်သဘျ့အနံၣ် 10 န့ၣ် နနီၢ်ကံၣ်အီၤနာ်က့တစံၣ်လၢၤဘၣ်. အတၢ်မ့ၢ်အိၣ်ကဲဘူးအသးဖဲအံၤလီၤ. နနီၢ်ကံၣ်အီၤန့ၣ်တဟးထီၣ်လၢၤဘၣ်. အဲၣ်ဒိးအိၣ်ဒီးကီၢ်သူလ့ၤတၢ်နၢ်တၢ်ခွဲးတၢ်ယာ်ဒ်သိးသိး, အကဲကီၢ်ခိၣ်သ့, အကဲစီၤပၤသ့, အကဲတၢ်ခဲလၢာ်သ့. အဃိဒီးပှၤကျါအံၤ တုၤလၢနန့ၢ်တၢ်သဘျ့လံဘျီန့ၣ်ဒီး ဒ်အက့ၤက့ၤလၢမိၢ်ကီၢ်န့ၣ် ဒုးအိၣ်ထီၣ်နကစၢ် state တမၤလၢၤဘၣ်. ပှၤတၢ်ဘီဘီဘ့ၣ်တဘ့ၣ်စ့ၢ်ကီးန့ၣ်လီၤ. အမ့ၢ်လဲၤနုာ်လီၤဖဲအံၤအပူၤန့ၣ်န့ၣ် လၢခံနမီၢ်စံၣ်အီၤနာ်က့တစံၣ်တန့ၢ်လၢၤဘၣ်. ကအ့ၣ်လိာ်ဝးလိာ်သးသံလၢာ်လီၤ. ကဲပှၤတၢ်ခဲလၢာ်လီၤ. ပအဲၣ်ဒိးတဲန့ၣ်န့ၣ် ခီဖျိလီၤမိၢ် ကရံၣ်နံၣ် ခီဖျိပှၤကျါန့ၣ် အဝဲ အီတီၢ်မ့ၢ်ဒ်န့ၣ် အဲၣ်ဒိးကဲထီၣ်ကီၢ်သူလ့ၤထံဖိကီၢ်ဖိလံ အိၣ်လီၤလၢကီၢ်သူလ့ၤခိၣ်နၢ်န့ၣ် ကမၤဒ်လဲၣ် ကဘၣ်ကတဲာ်ကတီၤသးဒ်လဲၣ်လီၤမး. တၢ်ဘၣ်ဃးဒီးဟီၣ်ကဝီၤတခါဃီဒီး ပမ့ၢ်ကွၢ်က့ၤလၢအ map ဒုးအိၣ်မးနီၤ. အဃိန့ၣ်န့ၣ်ဒီး ဒ်အဝဲသ့ၣ်အတၢ်မုၢ်လၢ်တၢ်တဲမုာ်န့ၣ် ပကဘၣ်တဲသကိးက့ၤန့ၣ် ခီပညီအဝဲသ့ၣ်ကဲထီၣ်ဆၢထၢၣ်ဝဲ ဒ် independent ဒၣ်ဝဲလၢအဝဲသ့ၣ်အတၢ်စံၣ်ညီၣ်ကွီၢ်လီၤဒီး နဘၣ်ဟ့ၣ်ခွဲး နဟ့ၣ်အီၤသ့လီၤ. တၢ်ဘၣ်မနုၤတၢ်ပာ်ပနီၣ်ဃာ်အဟီၣ်ကဝီၤအိၣ်လီၤ. ကရံၣ်နံၣ်နာ်က့တဒ်န့ၣ် အဃိန့ၣ်ဒီး ပှၤသုအဲၣ်ဒိးသံကွၢ်တဂၤအိၣ်တဂၤဒံးဧါ, တၢ်ဆၢကတီၢ်အိၣ်ဝဲတကဲးဖိလီၤ, ဘၣ်တကဲး, အကတၢၢ်တက့ၢ်. ယဆိကမိၣ်န့ၣ် ယတၢ်သံကွၢ်တအိၣ်လၢၤဘၣ်ဒီး တုၤလၢအဝဲန့ၣ် တၢ်သံကွၢ်ဟဲပၢၢ်ဒီးတၢ်ကဲလၢ မိၢ်န့ၣ်အိၣ်လၢ အဝဲန့ၣ်ကယံာ်ပံၤန့ၣ်အပူၤ တဘျီဃီန့ၣ်မၤသးဒ်ဒီး ယနၢ်ပၢၢ်တရှဲဘၣ်အိၣ်အါထီၣ်ဖဲန့ၣ်တစဲးဖိန့ၣ် ပမ့ၢ်က့ၤကွၢ်က့ၤလၢဟီၣ်ခိၣ်ကဝီၤပူၤန့ၣ် ကယံာ်ပံၤန့ၣ်လီၤဆီဆီဒၣ်ဝဲ ဒီးမိၢ်ပံၤန့ၣ်နာ်က့လီၤဆီဆီဒၣ်ဝဲ ဒီးလၢ အဝဲ ယနၢ်တပၢၢ်ဘၣ်လၢအလဲၤအိၣ်ဒ်လၢကယံာ်ပံၤန့ၣ်အပူၤန့ၣ်လီၤလၢ အကလဲၤဟးယနၢ်တပၢၢ်ဘၣ်. အဝဲသ့ၣ်အပံၤန့ၣ်ဒၣ်ဝဲလီၤဆီဆီအိၣ်လီၤမ့ၢ် မိၢ်ပံၤန့ၣ် မ့ၢ် အဝဲဒၣ်မ့မ့ၢ်လၢကၠီမၤတၢ်ဟီၣ်ခိၣ်ဝီၤဝဲတဘ့ၣ်ဒ်ရှဲမးလၢနပာ်လီၤတဘ့ၣ်န့ၣ် တၢ်ဝဲန့ၣ်စံးဒၣ်န့ၣ်န့ၣ် ဒ်သိးယတဲမုၢ်ကၢၢ်န့ၣ်လီၤ. ခဲကဲအံၤလၢနတဲက့ၤမိၢ်အပံၤန့ၣ် ကဆံးအပံၤန့ၣ် လၢပယီၤဟဲက့ၤဒိၣ်ထီၣ်ဝဲတဘ့ၣ် တမ့ၢ်တၢ်မ့ၢ်တၢ်တီဘၣ်. တမ့ၢ်လၢပပှၤကညီဃ့ထီၣ်ဝဲဘၣ်. ဒီးတမ့ၢ်လၢပှၤကညီပာ်တ့ၢ်ဝဲလၢအခီၣ်ထံးတၢ်ပၢၢ်ဆၢစးထီၣ်တဘ့ၣ်. မ့ၢ်နလဲၤကွၢ်လၢပယီၤမၤထီၣ်မဲဘ့ၣ်ဒ်တကျါဒၣ်လီၤမး ခီပညီန့ၣ်ဒီး အဃိဒီးတမ့ၢ်ကီၢ်သူလ့ၤဘၣ်. အတၢ်ကွဲးပာ်ကိးလၢကယံာ် state ကယံာ်ပံၤန့ၣ် ဝဲဒၣ်တဘ့ၣ်န့ၣ် တဘၣ်ဃးဒီးကီၢ်သူလ့ၤ ခဲပကတိၤဘၣ်ဃးဒီးကီၢ်သူလ့ၤအဃိန့ၣ်ဒီး အပာ်ဃုာ်ဒီး ကီၢ်ခါန့ၣ် တမ့ၢ်ဒီဘ့ၣ်ယံာ်ဘၣ်. ကဲသးယဲန့ၣ်ဘၣ်. အဃိဒီးနမ့ၢ်လဲၤကွၢ်လၢ ကီၢ်ပယီၤပာ်လီၤဝဲကယံာ်ပံၤန့ၣ် ကယါပံၤန့ၣ် မိၢ်ပံၤန့ၣ်တဘ့ၣ်န့ၣ်ဒီး အဝဲလဲၤတကျါဒၣ်လံတဘ့ၣ်န့ၣ် တဘၣ်ဃးဒီး ပတၢ်ဃ့ထီၣ်ထံဃ့ထီၣ်ကီၢ်တဘ့ၣ်ဘၣ်. မ့ၢ်ဝဲဒၣ်တၢ်ဆၢကတီၢ်ဒုး ဆိကမိၣ်ဒုးတအိၣ်အါလၢၤဘၣ်အဃိန့ၣ်ဒီး ဟ့ၣ်ဂ့ၤလီၢ်ခံကတၢၢ်န့ၣ် ဖုနဲၣ်ဒီးတဲဂ့ၤပှၤလီၢ်ခံကတၢၢ် ဒီးလၢခံကတၢၢ်န့ၣ်န့ၣ်ဒီး ပထံၣ်လိာ်သးလၢတနံၤညါအဂီၢ်မ့ၢ်ဂ့ၤ, ဒီးပသ့ၣ်ညါဘၣ်က့ၤမိၢ်ပတဲလၢ ပ lawyer မ့ၢ်နီၤ, စံၣ်ညီၣ်ကွီၢ်ခွါဒိၣ်ဘျုးစ့ၢ်ကီးန့ၣ်ဒီး ကတိၤတၢ်သ့ၣ်တဖၣ်ခဲလၢာ်ခဲဆ့, ဒီးမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါပဝဲဒၣ်လၢကညီဖိသ့ၣ်တဖၣ်အံၤ လၢပကဘၣ်ထိၣ်ဃူထိၣ်ဖိးလိာ်သးအဂီၢ်, ဒ်လၢထိၣ်ဃူထိၣ်ဖိးလိာ်သးအဂီၢ်ကသ့မိၢ်ပတဲအဂီၢ်ဒီး ပတၢ်လဲၤကျဲဝဲအံၤန့ၣ်န့ၣ် မ့ၢ်တဖျိမ့ၢ်တဖျါ ဖျိဖျိဖျါဖျါဘၣ်ဒုး ပကလဲၤသကိးတၢ်န့ၣ် ကကဲဝဲဒၣ်တၢ်ထိၣ်ဃူထိၣ်ဖိးကဖးကီညါ. အဃိဒီး ပဝဲတဖုဒီးတဖု ပတၢ်လဲၤန့ၣ် ကဘၣ်အိၣ်ဖျိဖျိဖျါဖျါ, နဲနကမၤဒ်လဲၣ် ယဲယကမၤဒ်န့ၣ် နဲနကမၤဒ်လဲၣ် နကမၤ, ကဘၣ်ဒါလီၤလၢထံဖိကီၢ်ဖိသ့ၣ်တဖၣ်အမဲာ်ညါခဲလၢာ်ခဲဆ့ ဆံးဆံးဖျါဖျါ. တုၤမုၢ်လၢမုၢ်ဒီးထံဖိကီၢ်ဖိအမဲာ်ကၠီၣ်ထီၣ်က့ၤအသးအိၣ်ဒီး ကဘၣ်ဖဲလဲၣ်တဘိ ကဂ့ၤဖဲလဲၣ်တခါမ့ၢ်တဲန့ၣ်ဒီး ထံဖိကီၢ်ဖိတဖၣ် မ့ၢ်ဂဲၤဆၢထၢၣ်ဒီးမ့ၢ်တဲန့ၣ် ဆီၣ်ထွဲသကိးန့ၣ် လၢအဂၤတဖၣ်န့ၣ် ကထိၣ်ဃူထိၣ်ဖိးသး ပဝဲမ့ၢ်ကဖျိဖဲလဲၣ်တခါလဲၣ်မ့ၢ်န့ၣ် မ့ၢ်လဲၤဒီးပဝဲနာ်က့န့ၣ် ပကထိၣ်ဃူထိၣ်ဖိးသးတကဲ. အဃိဒီးမ့ၢ်တဖျိမ့ၢ်တဖျါဘၣ်ဃီမ့ၢ်တဲန့ၣ် တၢ်ဃူတၢ်ဖိးတခါန့ၣ် ပထံၣ်လၢ ဃူဖိးတသ့ဘၣ်, ဃူဖိးတန့ၢ်ဘၣ်. အဃိဒီးပတၢ်လဲၤကျဲမ့ၢ်တဲန့ၣ် ကဘၣ်ဒါလီၤ ဖျိဖျိဖျါဖျါ. ပဝဲပကီၢ်သူလ့ၤပဒိၣ် ပတၢ်လဲၤကျဲန့ၣ်ဒ် ပှၤမ့ၢ်ကးပှၤကဘၣ်တဲကဘၣ်သ့ကိးထံၣ်ဒဲး, ကဲဝဲတဖုကလဲၤဝဲဒ်လဲၣ်, ကဘၣ်ပာ်ဖျါဝဲစ့ၢ်ကီး ဖျိဖျိဖျါဖျါ, နဲၣ်လီၤပှၤထံဖိကီၢ်ဖိကကွၢ်ဖဲန့ၣ် ကဘၣ်ဖဲလဲၣ်တခါလဲၣ်, အဂံၢ်ဘါကဆူၣ်ဖဲလဲၣ်တခါလဲၣ်, ကမ့ၢ်တီဖဲလဲၣ်တခါလဲၣ်, ဒ်အမ့ၢ်တီအသိးခီပညီန့ၣ် ထံဖိကီၢ်ဖိတဖၣ်မ့ၢ်န့ၣ် အိၣ်ဒီးအမံၤ အိၣ်ဒီးအသး အိၣ်ဒီးလံာ်အလဲၢ်မ့ၢ်န့ၣ် က့ၤဂီၤက့ၤဆူတၢ်ကဖၢၣ်ကီၢ်ပူၤန့ၣ် ယအဲၣ်ဒိးတဲဒ်န့ၣ်. အဝဲန့ၣ်လိၣ်လၢတၢ်မၤဖီခိၣ်ထံဂုၤကီၢ်သဲးမ့ၢ်ဂ့ၤ, ဒုးယၤအဂ့ၢ်ဝီမ့ၢ်ဂ့ၤ, တၢ်ကရၢကရိမ့ၢ်ဂ့ၤ, ကဘၣ်ဖျိကဘၣ်ဖျါကဘၣ်ဆှံ လၢထံဖိကီၢ်ဖိအမဲာ်ညါ. ကဲ ကၠီစီၤနံၤ လၢခံကတၢၢ်န့ၣ်တဲ လၢခံကတၢၢ်လီၤ. ဒီးပအဲၣ်ဒိးစံးဘျုးဘၣ်က့ၤ ပကၠီမၤတၢ်တၢ် လၢ ခီဖျိတဲဝဲမ့ၢ်ဒၣ် တၢ်ကတိၤတခါ ပှၤကညီဖိတမၤကျီအီၤဘၣ်. ပှၤကွၢ်လိာ်မဲာ်န့ၣ် ပှၤမၤ podcast န့ၣ်အိၣ် လၢကတိၤလီၤနံၤတၢ်အိၣ်, နာ်က့ဘၣ်ဃးဒီးတၢ်ကတိၤထံရူၢ်ကီၢ်သဲးဒီးမ့ၢ်တၢ်လၢ serious ခီဖျိတၢ်မ့ၢ်တၢ်လၢ ပဘၣ်တဲအီၤ ပဘၣ်မၤသပှၢ်ကတၢၢ်လီၤမး. အဃိန့ၣ်ဒီး အဝဲမ့ၢ်တၢ်ခွဲးတၢ်ယာ်ဂ့ၤဒိၣ်မး, အဝဲပမ့ၢ်ဒၣ်ပှၤသးစၢ်ဒီး ပတမ့ၢ်ပှၤကူၣ်ဘၣ်ကူၣ်သ့ဘၣ်နာ်က့ သးလၢ အဲၣ်ဒိးထံၣ်တၢ်တခါအံၤဒီး ဒ်ပတၢ်သ့ၣ်ညါအိၣ်ဒီးပနီၤလီၤ ပပာ်ဖျါထီၣ်သကိးန့ၣ်လီၤ. အဃိန့ၣ်ဒီး ပအဲၣ်ဒိးစံးဘျုးဘၣ်က့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢဟဲနုာ်လီၤဒီး ကွၢ်ဒီးဟ့ၣ်ဒီးတၢ်သံကွၢ်မ့ၢ်ဂ့ၤ, ဒီးတၢ်စံးဆၢတနီၤနီၤလၢဘၣ်သ့ၣ်သ့ၣ် ကကဲထီၣ်တၢ်သူၣ်မံသးမုာ်လၢသုဂီၢ်အိၣ်, ဒီးတနီၤနီၤဒီး သုကဘၣ်ပဲာ်ထံနီၤဖးဒီးမၤအါထီၣ်က့ၤမၤပှဲၤက့ၤန့ၣ် ကအိၣ်ဝဲဒၣ်န့ၣ်လီၤ. အဃိဒီးပစံးဘျုးဘၣ်က့ၤ ပှၤကိးနီၢ်ဂၤဒဲးလၢတၢ်ဆၢကတီၢ်ဒီးနၣ်ရံၣ်ဝဲအံၤလီၤ. တၢ်ဘျုး. မ့ၢ်တၢ်ဘျုး, တၢ်ဘျုး, တၢ်ဘျုး.